ဖျါထီၣ်လံာ်စီဆှံလၢတၢ်ကစီၣ်ကဟဲဝဲအသိး, ရိမ့ၤ အဆၢဒိၣ် 8 အဆၢဖိ 9, မ့မ့ၢ်သုဝဲသ့ၣ်အံၤ ယွၤအသးအိၣ်ဝဲဆိးဝဲလၢသုပူၤဒီး သုတအိၣ်ဘၣ်လၢတၢ်ဖံးတၢ်ညၣ်အပူၤဘၣ်, မ့ၢ်သုအိၣ်လၢသးန့ၣ်အပူၤလီၤ. နီၢ်ပှၤလၢတအိၣ်ဘၣ်ဒီးခရံာ်အသးမးတဂၤဂၤန့ၣ် တမ့ၢ်ဘၣ်ခရံာ်အတၢ်ဘၣ်. ရိမ့ၤ အဆၢဒိၣ် 8 အဆၢဖိ 9, မ့မ့ၢ်သုဝဲသ့ၣ်အံၤ ယွၤအသးမ့ၢ်အိၣ်ဝဲဆိးဝဲလၢသုပူၤဒီး သုတအိၣ်ဘၣ်လၢတၢ်ဖံးတၢ်ညၣ်အပူၤဘၣ်, မ့မ့ၢ်သုအိၣ်လၢသးန့ၣ်အပူၤလီၤ. ဒီးပှၤလၢတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ် တမ့ၢ်ဘၣ်ခရံာ်အတၢ်ဘၣ်. မုၢ်ဟါနၣ်ရံၣ် ပှၤလၢကဟ့ၣ်န့ၢ်ပှၤတၢ်ကစီၣ်မ့ၢ်ဝဲဒၣ် သွၣ်မူကၠံကၠံမိၢ်န့ၣ်လီၤ. ပဟ့ၣ်လီၤတၢ်ကဆၢကတီၢ်ဆူသွၣ်မူဆူပူၤန့ၣ်လီၤ. ဟါလ့အဂ့ၤကိးဂၤဒဲး, စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဟါနၣ်ရံၣ်အံၤန့ၣ်န့ၣ် ပအိၣ်ဒီးကစၢ်ယွၤကလုၢ်ကထါ, ဒီးပကမၤလိသကိး ဖဲကစၢၢ်ကရၢတၢ်ဘူၣ်တၢ်ဘါအဆၢကတီၢ်န့ၣ်မ့ၢ် ဒီးကစၢ်ဒၣ်ဝဲန့ၣ်န့ၣ် ကစၢၢ်ကရၢအဆၢကတီၢ်န့ၣ်န့ၣ် တဟ့ၣ်ဂံၢ်ဟ့ၣ်ဘါ, ဒီးပဝဲပှၤကျဲးစၢးဖိသ့ၣ်တဖၣ်န့ၣ် အိၣ်ယံၤဝဲဒၣ်တစဲးအံၤအဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါလၢဟါနၣ်ရံၣ်အံၤန့ၣ် ယမၤန့ၢ်ဘၣ်တၢ်ခွဲးတၢ်ယာ်အဃိသတးဒီး ယစံးဘျုးဘၣ်ကစၢ်ယွၤဒိၣ်နီၢ်မးန့ၣ်လီၤ. ဟါနၣ်ရံၣ်အံၤန့ၣ်န့ၣ် ယအဲၣ်ဒိး ကမၤလိသကိးကစၢ်ယွၤကလုၢ်ကထါ တၢ်ဂ့ၢ်မိၢ်ပှၢ်, တၢ်ဂ့ၢ်မိၢ်ပှၢ်အခိၣ်တီန့ၣ်န့ၣ် ပာ်လီၤဒ်အံၤလီၤ. ဟီၣ်ခိၣ်မ့ၢ်အၢသီ, ကျဲးစၢးအိၣ်မူတုၤအတီၢ်. ဟီၣ်ခိၣ်မ့ၢ်အၢသီ, ကျဲးစၢးအိၣ်မူတုၤအတီၢ်. ပတၢ်အိၣ်မူလၢဟီၣ်ခိၣ်လီၢ်ကဝီၤ ပဝဲကိးဒံနီၢ်ဂၤဒဲး လူၤသးဘၣ်, ပဝဲလူၤသး ကိးဒံနီၢ်ဂၤန့ၣ် တၢ်လၢအဆီတလဲ ခိၣ်ဃၢၤ ထံကီၢ် တၢ်အိၣ်မျိုးမျိုးန့ၣ် တၢ်ဆီတလဲသ့ၣ်တဖၣ်အိၣ်ဝဲလီၤ. လၢအပူၤကွံာ် ဒီးအခဲအံၤ တၢ်ဆီတလဲအိၣ်ဝဲလီၤဆီ, ဘၣ်ဆၣ်န့ၣ် တၢ်လၢတဆီတလဲအသးန့ၣ် မ့ၢ်ဝဲဒၣ် ကစၢ်ယွၤကလုၢ်ကထါလီၤ. ကစၢ်ယွၤကလုၢ်ကထါန့ၣ်န့ၣ် လၢပတကဲထီၣ်ပှၤကညီဒ်န့ၣ် အိၣ်ဒ်အံၤလီၤ. ပမ့ၢ်သံတစုဒၣ်စ့ၢ်ကီး ကစၢ်ယွၤကလုၢ်ကထါန့ၣ်န့ၣ် တဟါမၢ်ဘၣ်, တဆီတလဲဘၣ်. ပကွၢ်က့ၤလၢခိၣ်ဃၢၤန့ၣ်န့ၣ် တၢ်အိၣ်သးမၤသးသ့ၣ်တဖၣ် ဒ်သိးတၢ်ပနီၣ် နိမိတ်လက္ခဏာ ကတဲမး တၢ်သ့ၣ်တဖၣ်အံၤန့ၣ်န့ၣ် ဟ့ၣ်ပလီၢ်ပှၤတၢ်မနုၤလဲၣ်. ပမ့ၢ်ကွၢ်န့ၣ် တၢ်ဟ့ၣ်ပလီၢ်ပှၤတၢ်အါအါဂီၢ်ဂီၢ်လီၤ. န့ဆၢၣ်, ပမ့ၢ်ကွၢ်လၢန့ဆၢၣ် တယံာ်ဒံးဘၣ်နီၤ, ကိးဂၤအသီလီၤလၢ Philippines န့ၣ်န့ၣ် ဟီၣ်ခိၣ်ဃုာ်ဖးဒိၣ်ညါလီၤမး, တၢ်လီၤမုၢ်လီၤတဘျီဃီန့ၣ်န့ၣ် တၢ်ဟးဂူာ်ဟးဂီၤပှၤဘၣ်သံဘၣ်နီၤ. တၢ်တတုၤကလာ်သ့ၣ်တဖၣ်အံၤန့ၣ်န့ၣ် ပထံၣ်ဘၣ်ဝဲ, ပနၢ်ဟူဘၣ်ဝဲ တနံၤဘၣ်တနံၤန့ၣ် အါဘျီအါဘျီန့ၣ်လီၤ. ဒီးထံဒိၣ် ဟီၣ်ခိၣ်ဃုာ်, ဒီးမ့ၣ်အူကစၢၢ်ဆၢန့ၣ် ပိၢ်ဖး, ဒီးကလံၤမုၢ်တွၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် အဆၢကတီၢ်ဘၣ်မ့ၢ်ဂ့ၤတဘၣ်မ့ၢ်ဂ့ၤန့ၣ်န့ၣ် ဟဲလီၤဒၣ်တဖျၢၣ်ဝံၤတဖျၢၣ်, န့ဆၢၣ်တၢ်ဆီတလဲသး, တၢ်အိၣ်သးမၤသး, တၢ်လၢတၢ်အိၣ်သးမၤသးသ့ၣ်တဖၣ်န့ၣ် တကဲထီၣ်တၢ်အဂ့ၤဘၣ်, ကလဲၤဒၣ်ဆူတၢ်အၢအသီလီၤ. ပမုၢ်နံၤမုၢ်သီသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ကွၢ်လၢ တၢ်အိၣ်သးမၤသးအဖီခိၣ်န့ၣ်န့ၣ် ပကဘၣ်ပလီၢ်ပသး ကအိၣ်ဝဲအါအါဂီၢ်ဂီၢ်လီၤ. ဒ်န့ၣ်အသိးန့ၣ်န့ၣ် ထံကီၢ် တၢ်ပၢတၢ်ပြး ဒီးတၢ်ကူၣ်ဘၣ်ကူၣ်သ့ စဲးဖီကၤတၢ်လဲၤထီၣ်လဲၤထီ IT နည်းပညာ တၢ်သ့ၣ်တဖၣ်စ့ၢ်ကီးန့ၣ် ဒိၣ်ထီၣ် သွါထီၣ်ဝဲဒၣ်အါအါဂီၢ်ဂီၢ်လီၤ. အခဲအံၤန့ၣ်န့ၣ် လံာ်စီဆှံဒၣ်လဲာ်န့ၣ် နအဲၣ်ဒိးဖးဒ်လဲၣ်ဘၣ်နီၤ, နအဲၣ်ဒိးဖးဒ်လဲၣ်, နအဲၣ်ဒိးကျိးထံအီၤဒ်လဲၣ်န့ၣ် နမ့ၢ်ကွၢ်လိဘၣ်နီၤ, နမ့ၢ်ကွၢ်လိ နသဲးလိနသးလၢ phone န့ၣ် နမၤသ့လီၤမ့ၢ်နီၤ. တၢ်သ့ၣ်တဖၣ် လၢအပူၤကွံာ်န့ၣ် တၢ်သ့ၣ်တဖၣ် ပမ့ၢ်တသ့ၣ်ညါဘၣ်ဆၣ် စိၤဆၢကတီၢ်အံၤန့ၣ်န့ၣ် တၢ်လဲၤထီၣ်လဲၤထီသ့ၣ်တဖၣ်အိၣ်ဝဲ, တၢ်လၢအလဲၤထီၣ်လဲၤထီသ့ၣ်တဖၣ် အိၣ်ဝဲအသိးန့ၣ် တၢ်လၢအဂ့ၤအိၣ်အသိးန့ၣ်န့ၣ် တၢ်လၢ ကထုးလီၤပတၢ်အိၣ်မူ, ကမၤဟးဂီၤပတၢ်အိၣ်မူ, ကမၤလီၤဖးပှၤလၢ ကစၢ်ယွၤကလုၢ်ကထါ ကစၢ်ယွၤန့ၣ် အဝဲန့ၣ်န့ၣ် ကျဲအိၣ်ဝဲစ့ၢ်ကီးန့ၣ်လီၤမ့ၢ်နီၤ. အဃိသတးန့ၣ် ပကဘၣ်ပလီၢ်သူၣ်ပလီၢ်သးကလိာ်ဝဲန့ၣ်လီၤ. စးထီၣ်လၢကစၢ်ယွၤတၢ်ဘၣ်တ့ အ့ဒ့ၣ်အတၢ်သးသၣ်လီၢ်အခါန့ၣ်န့ၣ် ကစၢ်ယွၤအတၢ်တိာ်အီၤန့ၣ် တၢ်မနုၤလဲၣ်. ယွၤအဘီအမုၢ် ဒ်တၢ်လၢထီၣ်ပှဲၤထီၣ်လၢဟီၣ်ခိၣ်အသိး သးအိၣ်တၢ်လၢထီၣ်ပှဲၤထီၣ်လၢမူခိၣ်အသိးန့ၣ် သးအိၣ်ဝဲတၢ်လၢထီၣ်ပှဲၤထီၣ်လၢဟီၣ်ခိၣ် အဝဲန့ၣ်န့ၣ်မ့ၢ်ဒၣ်ကစၢ်ယွၤအတၢ်တိာ်, ဒီးကစၢ်ယွၤန့ၣ်အဲၣ်ဒိး ပၢဟီၣ်ခိၣ်လၢအတၢ်သိၣ်တၢ်သီလီၤ. အတၢ်ဘျၢလီၤဘၣ်နီၤ. ဘၣ်ဆၣ်နာ်က့န့ၣ်န့ၣ် ခီဖျိလၢ ပှၤကညီ လူၤသ့ခါပတၢ် တၢ်သိၣ်တၢ်သီအဃိသတးန့ၣ်န့ၣ် ကစၢ်ယွၤအတၢ်တိာ်သ့ၣ်တဖၣ်အံၤန့ၣ်န့ၣ် ဘၣ်လီၤမၢ်ကွံာ်ဝဲန့ၣ် ပထံၣ်ဘၣ်ဝဲန့ၣ်လီၤ. အဃိဒီးတနံၤညါအံၤလၢပတၢ်အိၣ်မူလီၢ်ကဝီၤအပူၤန့ၣ်န့ၣ် ပအိၣ်မူဒ်လဲၣ်န့ၣ်လီၤ. ပလဲၤဆိလၢယွၤအမဲာ်ညါဧါ, မ့တမ့ၢ်န့ၣ် ပပိာ်ယွၤအခံဧါ, ပဖိတၢၢ်န့ၣ်တၢ်မနုၤလဲၣ်. ဒီးဆၢကတီၢ်အံၤန့ၣ်န့ၣ် ပကခ့ကွၢ်စီကွၢ်လီၤက့ၤပသး, ပမၤတၢ်တခါဘၣ်တခါစ့ၢ်ကီးန့ၣ်န့ၣ် တၢ်မၤလၢပမၤန့ၣ် မ့ၢ်ပမၤတၢ်လၢ ဒ်သိးခးဖှံဖှံလီၤဧါ, မ့တမ့ၢ်န့ၣ် ပမၤတၢ်ဒ်ကစၢ်အတၢ်ဘၣ်သး ကဘၣ်ဆိကမိၣ်န့ၣ်လီၤ. မ်ဖိမုၣ်ကပှၤပၢၤလီၢ်ဆ့ၣ်နီၤန့ၣ်လီၤ အဝဲဖးဖျါထီၣ်လံာ်စီဆှံ လံာ်ရိမ့ၤ ဆၢဖးဒိၣ် 8, 9 ဝံၤလံန့ၣ်လီၤ. အဃိဒီး တနံၤညါအံၤပကမၤလိ ဒီးပကခ့ကွၢ်စီကွၢ်က့ၤ ပတၢ်အိၣ်မူန့ၣ်လီၤ. ယအဲၣ်ဒိးပာ်ဖျါ သၢဘီလွံၢ်ဘီဖိန့ၣ် ပကကနၣ်သကိးမး. တၢတခါန့ၣ်န့ၣ် ဒုးဒိၣ်ထီၣ်နီၢ်သးလၢယွၤဆိၣ်ဂ့ၤနၤ. တနံၤညါအံၤပနီၢ်ခိအံၤန့ၣ်န့ၣ် ပတဲလီၤတအိၣ်, ပနီၢ်ခိကဒိၣ်ထီၣ်အဂီၢ်န့ၣ်ဒုး ဆၢကတီၢ်မံဘၣ်န့ၣ်ဒုး ပမၤဒိၣ်ထီၣ်လီၤ. ပမ့ၢ်သၣ်ဝံၤန့ၣ် ပတဲတၢ်အလီၢ်တအိၣ်ဘၣ်နီၤ, ပအဲၣ်ဒိးအီၣ်ပဆၣ်လီၤ. မ့ၢ်အဲၣ်ဒိးမံစ့ၢ်ကီးန့ၣ်န့ၣ် ပအဲၣ်ဒိးမံ ပလဲၤမံစ့ၢ်ကီး. ဘၣ်ဆၣ်သနာ်က့န့ၣ် လၢပနီၢ်သးတခီန့ၣ်န့ၣ် ကဒိၣ်ထီၣ်အဂီၢ်န့ၣ်န့ၣ် ပပာ်သူၣ်ပာ်သးစရီဧါ. လၢသရၣ်ဒိၣ်စီၤပီလူးအဝဲစံးဝဲ 1 တံၤမသ့း အဆၢဖးဒိၣ် 4 အဆၢဖိ 7 တုၤ 8 န့ၣ် အဝဲတဲဝဲဒၣ်ဒ်လဲၣ်န့ၣ် train yourself သိၣ်လိဒၣ်နသး, train လိဒၣ်နသး. အဝဲတတဲဝဲလၢ try အိၣ်, တဲဝဲလၢ train မ့ၢ်နီၤ. ဒီးအခီပညီန့ၣ် ပကဘၣ်လေ့ကျင့်ဒၣ်ပသးလီၤ. နကဘၣ်လေ့ကျင့်ဒၣ်နတၢ်အိၣ်မူ, နနီၢ်ခိစ့ၢ်ကီး နကဘၣ်ကဒိၣ်ထီၣ်အဂီၢ် နဘၣ်လေ့ကျင့်, နနီၢ်သးစ့ၢ်ကီးကဒိၣ်ထီၣ်အဂီၢ် အဝဲနကဘၣ်မၤဒၣ်နတၢ်တၢ်န့ၣ် ပထံၣ်ဘၣ်ဝဲဒ်န့ၣ်လီၤ. အဃိဒီး တၢ်လၢ အဝဲအဲၣ်ဒိးတဲဝဲလၢတၢ်ကတိၤလၢ gymnazo မ့ၢ်နီၤ, အဝဲအတၢ်ကတိၤအံၤန့ၣ် အိၣ်ဒီး train န့ၣ် အိၣ်ဝဲဒၣ် discipline မ့ၢ်နီၤ, အစည်းမျဉ်းစည်းကမ်းမ့ၢ်နီၤ. ဒ်သိးပှၤလိာ်ကွဲတၢ်ဖိတဂၤ အတၢ်အိၣ်မူန့ၣ်န့ၣ် ဘၣ် train လီၤအသးဒ်လဲၣ်, ဘၣ်အီၣ်တၢ်အီတၢ်အီတၢ်အီဒ်လဲၣ်, ကြၢးအီၣ်ဝဲဒ်လဲၣ်, ကြၢးအီၣ်ဝဲထဲလဲၣ်, အကံလိာ်ကအိၣ်ဝဲထဲလဲၣ်မ့ၢ်နီၤ, ဒီးကဘၣ်မံပှဲၤနၣ်ရံၣ်ပှဲၤနၣ်ရံၣ်, ဒီးအဝဲဘၣ် train လီၤအသး. ဒ်န့ၣ်စ့ၢ်ကီး ပဝဲနီၢ်သးစ့ၢ်ကီးန့ၣ်န့ၣ် ပကဘၣ် train လီၤပသးလဲၣ်, ပဖးလံာ်စီဆှံတနံၤထဲလဲၣ်, ပဃ့ဘါထုကဖၣ်ပှဲၤနၣ်ရံၣ်လဲၣ်, ပဒိကနၣ်ကစၢ်ယွၤကလုၢ်ကထါ ပှဲၤနၣ်ရံၣ်လဲၣ်. တၢ်သ့ၣ်တဖၣ်အံၤန့ၣ်န့ၣ် ဒ်သိးပနီၢ်သးမ့ၢ် spiritual growth မ့ၢ်နီၤ ကဒိၣ်ထီၣ်အဂီၢ်န့ၣ် အဝဲန့ၣ်န့ၣ် ပကဘၣ် train yourself ပကဘၣ်မၤတၢ်ပတၢ်တၢ်န့ၣ် ဒ်သိး ပှၤလိာ်ကွဲ gym မ့ၢ်နီၤ, ပှၤသးစၢ်ဒဲးသ့ၣ်ညါ ပှၤလိာ်ကွဲ gym, ပှၤလိာ်ကွဲ gym န့ၣ် အဝဲသ့ၣ်မၤဘၣ်မၤဝဲကၠီၣ်အသးမ့ၢ်နီၤ, ဒ်သိးအ muscle ရှဲ ကဒိၣ်ထီၣ်တဆီဘၣ်တဆီန့ၣ်န့ၣ် အဝဲသ့ၣ်ဘၣ် practice ဝဲမ့ၢ်နီၤ, ဒီးဒ်သိးအက့ၢ်အဂီၤဖိ ကဂ့ၤအါထီၣ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့အါထီၣ်မ့ၢ်ဂ့ၤန့ၣ်န့ၣ် အဝဲသ့ၣ်ဘၣ် practice လီၤအသးမ့ၢ်နီၤ. အဃိန့ၣ်န့ၣ် ယဖးဘူးဘၣ်ပှၤလံာ်ဖိတဘ့ၣ်န့ၣ် ပှၤတဲဒ်လဲၣ်, တၢ်လၢအလေ့အကျင့်မ့ၢ်နီၤ practice ဒီး ပှၤမၤညီနုၢ်တၢ်တခါ, နမ့ၢ်မၤညီနုၢ်တၢ် 21 သီန့ၣ်န့ၣ် ကဲထီၣ်အလုၢ်အလၢ်လီၤ. လၢပဆံးဆံးအခါန့ၣ်န့ၣ် အတီၤ 10 န့ၣ်န့ၣ် ပမ့ၢ်တဲန့ၣ်န့ၣ် တၢ်အတီၤ 10 န့ၣ် ပကဖျိအဂီၢ် ပဘၣ်ကျဲးစၢးဖးဒိၣ်လီၤ. အတီၤ 10 တုၤလံန့ၣ် ပအဲၣ်ဒိးမံမး, တၢ်ဒီးစဲးအီၤဘူးလီၤလံ ပအဲၣ်ဒိးမံလံ ပအဲၣ်ဒိးဖးလံာ်လံ ပအဲၣ်ဒိးအိၣ်ဘှံးအိၣ်သါ ပြောင်းပြန်သး, အဃိဒီးပဘၣ်ကၠီၣ်ပသး, ပဘၣ်ကၠီၣ်ပသးမ့ၢ်ဂီၤခီန့ၣ် ဒ်သိးပကဆၢထၢၣ်ဂီၤဂီၤ ပကဖးလံာ်ဂီၤဂီၤန့ၣ်န့ၣ် ပဘၣ်မၤအလၢဘဲဖိ, ဘၣ်မၤအလၢဘဲ ပဘၣ်ပၢၢ်လီၤလၢအလၢဘဲ ပဘၣ်ကၠီၣ်ပသး, ပကၠီၣ်ပကၠီၣ်ဒီးကဲထီၣ်ဝဲတၢ်ညီနုၢ်လီၤ. အလေ့အကျင့်လုပ်တာနဲ့ အလေ့အထဖြစ်သွားတယ်ပေါ့နော်. အဃိန့ၣ် ပကဘၣ်အိၣ်ဒီးတၢ်လုၢ်လၢ်ပေါ့နော်, ပကဘၣ်အိၣ်ဒီးတၢ်မၤညီနုၢ် ဒ်သိးကကဲထီၣ်တၢ်အလုၢ်လၢ်, အဝဲန့ၣ်ပကဘၣ်မၤတၢ်ပတၢ်တၢ်လီၤ. ဒီးယအဲၣ်ဒိးပာ်ဖျါတၢ်အဒိဖိတခါပေါ့နော်. တၢ်အဒိဖိတခါန့ၣ်န့ၣ် ပှၤလၢအသးစဲလၢဘူၣ်ညါပေါ့နော်, Robert Schuller, အဝဲန့ၣ်အဝါသနာပါလၢ ဝါညါဘူၣ်ညါပေါ့နော်, ပနၢ်ဟူဘူးမးနီၤ, ယမ့ၢ်တဲန့ၣ် ပှၤလၢသ့ၣ်ညါအိၣ်ပေါ့နော်, ညၣ်အိၣ်ဝဲတမံၤပေါ့နော်, ခိအံၣ်ပေါ့နော်, ပှၤကိးလၢ KOI, ခိအံၣ် fish ပေါ့နော်, ညၣ်အဝဲန့ၣ်န့ၣ် အါဒၣ်တက့ၢ်ပှၤဘူၣ်လၢ တရူးကီၢ် ဂျပန်ကီၢ်န့ၣ်န့ၣ် ပထံၣ်ဘၣ်ဝဲပေါ့နော်. ညၣ်ဖိဝဲန့ၣ်န့ၣ် အဝဲအနီၢ်ခိန့ၣ်န့ၣ် အိၣ်ဒီးအကွက်ဖိတဆၢပေါ့နော်, ဒ်သိးပှၤထါတၢ်လီၤ. လၢအမိၢ်ပှၢ်အလိၤန့ၣ် အ အလွဲၢ်ဆၢအိၣ်ဝဲတမံၤတမံၤ တဘ့ၣ်ဒီးတဘ့ၣ် တဒ်သိးသိးလိာ်အသးအိၣ်, နကွၢ်တဘီဃံဃံလၤလၤဖိလီၤ. ဒ်သိးပှၤထါဒံးဃာ်ဒၣ် ပှၤလဲၤကျးဒံးဃာ်အီၤ, ဒ်သိးပှၤထါဒၣ်ပှၤလဲၤဘိၣ်ဒံးဃာ်အီၤဒ်န့ၣ်မ့ၢ် သ့ဂ့ၤလီၤသ့လီၤအဲၣ်လီၤဘၣ်နီၤ. ဒီးတနံၤန့ၣ်န့ၣ် ပှၤသံကွၢ်အီၤဘၣ်နီၤ, ညၣ်ဖိတဆၢန့ၣ်န့ၣ် ပကွၢ်အီၤန့ၣ်ဂ့ၤမးလီၤ. ဘၣ်ဆၣ်န့ၣ် အဝဲသ့ၣ်အနီၢ်န့ၣ် တနီၤနီၤဆံး, တနီၤနီၤဒိၣ်ဘၣ်, ဘၣ်မနုၤတဃူဖိးလိာ်အသးလဲၣ်. မ့ၢ်အိၣ်အကလုာ်အကလုာ်အဃိဧါဒီး ပှၤသံကွၢ်, ဘၣ်ဆၣ်န့ၣ် အဝဲစံးဆၢဝဲန့ၣ် တမ့ၢ်ဘၣ်ဘၣ်, ဒ်န့ၣ်ဒုးတမ့ၢ်ဘၣ်နီၤ. ဒီးအခီပညီအိၣ်ဝဲ အဝဲအတၢ်ပနီၣ်, ညၣ်ဝဲအတၢ်ပနီၣ်န့ၣ်ဒီး အဝဲသ့ၣ်ပာ်ဒိၣ်ဝဲဘၣ်နီၤ, ထံကီၢ်လၢ ဖုမုၢ်ဂၤယတဲတရူးကီၢ်မ့ၢ်ဂ့ၤ ဂျပန်ကီၢ်မ့ၢ် အဝဲသ့ၣ်ပာ်ဒိၣ်ဝဲဘၣ်နီၤ. တၢ်တခါန့ၣ်န့ၣ် အဝဲသ့ၣ် friendship ဘၣ်နီၤ, ညၣ်ဖိဝဲန့ၣ်န့ၣ် မ့ၢ်ဒၣ် တံၤသကိးအတၢ်ဘၣ်ထွဲ, လၢခံတခါန့ၣ် peace တၢ်ဃူတၢ်ဖိးဒီး လၢခံတခါန့ၣ် luck ဘၣ်နီၤ, ဘူၣ်တီၢ်လၢအဂ့ၤဘၣ်နီၤ. ဒီးလၢခံတခါန့ၣ် တၢ်ကျၢၢ်မူစူဘၣ်နီၤ, အဝဲသ့ၣ်ပာ်ဒိၣ်ဝဲဒီး ထံၣ်ညၣ်ဝဲန့ၣ်န့ၣ် ပှၤလၢဘူၣ်ညၣ်န့ၣ် တဘျီဃီန့ၣ် အဝဲသ့ၣ်သ့ၣ်ညါလၢတၢ်ပနီၣ်န့ၣ် မ့ၢ်ဒၣ်အဝဲန့ၣ်လီၤ. ဒီးဖုမုၢ်ကၢၢ်ဘၣ်နီၤ Robert Styler န့ၣ် အဝဲစံးဆၢက့ၤဝဲဘၣ်, တမ့ၢ်ဘၣ် တၢ်လၢညၣ်န့ၣ် ပဘူၣ်အီၤန့ၣ်န့ၣ် လိၣ်လၢ ပကဘၣ်သ့ၣ်ညါ ဂ့ၢ်အကျိၤဘၣ်နီၤ. ညၣ်တနီၤနီၤန့ၣ်ဆံး, ညၣ်တနီၤနီၤန့ၣ်ဒိၣ်, ဘၣ်ဆၣ်သနာ်က့န့ၣ်န့ၣ် ပှၤလၢအဘူၣ်တၢ်အဖီခိၣ်န့ၣ် သန့ၤထီၣ်အသးလၢပှၤလၢအဘူၣ်တၢ်အဖီခိၣ်န့ၣ်လီၤ. ညၣ်တဘ့ၣ်ဖိလၢ ခိအံၤတဘ့ၣ်ဖိလၢ နပာ်လၢ small tank ပူၤန့ၣ်န့ၣ် လၢ tank ဖိဆံးဆံးဖိန့ၣ်န့ၣ် နမ့ၢ်လဲၤပာ်ဖဲလၢ နမ့ၢ်လဲၤဘူၣ်ဝဲ အဝဲဒိၣ်ထီၣ်ဝဲဒၣ် 2 လက်မ 3 လက်မဖိန့ၣ်လီၤ. တဒိၣ်ထီၣ်အါအါဘၣ်နီၤ, တၢ်ဆံး တၢ်လီၢ်ဖိန့ၣ်န့ၣ် small tank ဆိုတော့ အတၢ်လီၢ်ဖိဆံးဒီး လၢခံတခါန့ၣ်န့ၣ်ဒီး မ့ၢ်ဒိၣ်လီၤတစဲးဖိဘၣ် longer pond ဘၣ်နီၤ, အဝဲမ့ၢ် တၢ်လၢအရ့ၣ်ကီၢ်ဖိမ့ၢ်ဒိၣ်လီၤတစဲး မ့ၢ်ထီလီၤတစဲး ယီၢ်လီၤတစဲးန့ၣ်န့ၣ် နမ့ၢ်ပာ်ဘူၣ်အီၤဖဲန့ၣ်န့ၣ် အဝဲန့ၣ်န့ၣ် ထီထီၣ်ဝဲဒၣ် အလက်မ 10 ဒီး ထီဝဲဒိၣ်ဝဲအလက်မ 10 ဒီး ကဲမၤဒိၣ်ထီၣ် နနိၣ်အီၤ နနိၣ်နဘူၣ်ညၣ်အလီၢ်န့ၣ် နမ့ၢ်မၤဒိၣ်ထီၣ်တစဲးန့ၣ်န့ၣ် အဝဲဒိၣ်ထီၣ်ဝဲဒၣ် 18 လက်မ ဒိၣ်ထီၣ်ဝဲ ဒ်န့ၣ်လီၤ. ဒီးနမ့ၢ်မၤဒိၣ်လီၤနနီၢ် အိုင် ဘၣ်နီၤ huge lake ဘၣ်နီၤ, တၢ်အဝဲန့ၣ်န့ၣ် နမ့ၢ်ဘူၣ်လီၤန့ၣ် ဒိၣ်ထီၣ်ဝဲထဲလဲၣ် 3 ပေ 3 ပေစံးဒီး ပစံးဒၣ်န့ၣ် 36 လက်မ ဒီးအဝဲအိၣ်ဝဲဒၣ် 16 kg 35 ပေါင် မ့ၢ်နီၤ, ဒိၣ်ထီၣ်ဝဲထဲန့ၣ် ညၣ်ဝဲအံၤလီၤ. လီၤဆီတၢ်မနုၤလဲၣ်, ပှၤလၢဘူၣ်အီၤလၢ တၢ်လီၢ်နီၤ, တၢ်လီၢ်အပူၤန့ၣ်န့ၣ် နတၢ်လီၢ်မ့ၢ်ဆံးန့ၣ်န့ၣ် နညၣ်ဒိၣ်ထီၣ်အထဲအံၤလီၤ. နတၢ်လီၢ်မ့ၢ်လဲၢ်န့ၣ် အဝဲ အဂီၢ်ကဒိၣ်ထီၣ်အဂီၢ်န့ၣ်န့ၣ် ဘၣ်သုးကျဲၤန့ၢ်ဝဲဘၣ်နီၤ. ဒ်သိးကညၣ်ဝဲကဒိၣ်ထီၣ်အဂီၢ်န့ၣ်န့ၣ် ပှၤဘၣ် practice န့ၢ်အီၤဘၣ်နီၤ. အဃိန့ၣ် ကဒိၣ်ထီၣ်ဝဲဒၣ် ကွ့ၢ်ကွ့ၢ်အဂီၢ်န့ၣ် တၢ်လီၢ်တၢ်ကျဲအီၤန့ၣ်န့ၣ် ပကဘၣ်မၤန့ၢ်အီၤအလီၢ်အိၣ်ဝဲ. အဝဲသ့ၣ် ညၣ်ဖိဝဲအသးသမူန့ၣ်န့ၣ် အသးအနံၣ်လါအိၣ်ဝဲအနံၣ် 30 40 ညါ အသးကၢထဲန့ၣ်ညါဘၣ်နီၤ. အဃိဒီး တၢ်လၢပကွၢ်ညၣ်ဖိတဘ့ၣ်လၢ အဒိ ပဒိလီၤလၢညၣ်ဖိတဘ့ၣ် တၢ်ဒိၣ်ထီၣ်အဖီခိၣ် တၢ်သန့ၤအသးလၢ တၢ်လီၢ်ဖိအသိးန့ၣ်န့ၣ် တနံၤညါအံၤကစၢ်ယွၤဟ့ၣ်ပှၤတၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ပမ့ၢ်ထိၣ်ဟူးထိၣ်ဂဲၤထီၣ်ဘၣ်နီၤ, ပမ့ၢ်ထိၣ်ဟူးထိၣ်ဂဲၤထီၣ် ဒီးပမ့ၢ် train ဘၣ်လီၤလီၤပသးန့ၣ် change ဘၣ်နီၤ, တၢ်ဆီတလဲသး ဒီးတၢ်ဒိၣ်ထီၣ် တုၤဒၣ်လဲာ်တၢ်ဒိၣ်ထီၣ်အဂီၢ် တုၤဝဲဒၣ်န့ၣ် ပထံၣ်ဘၣ်ဝဲန့ၣ်လီၤ. အဃိန့ၣ် တနံၤညါအံၤ ပကခ့ကွၢ်စီကွၢ်လၢပတၢ်အိၣ်မူဘၣ် ပကသမံသမိးက့ၤပတၢ်အိၣ်မူဘၣ်နီၤ. လၢပတၢ်အိၣ်မူပူၤန့ၣ်န့ၣ် ပအိၣ်မူ ဒ်သိး spiritual discipline တၢ်သ့ၣ်တဖၣ်အံၤအဖီခိၣ်န့ၣ် ပအိၣ်မူဒ်လဲၣ်. ပဒိၣ်ထီၣ်ကစီဒီဧါ, ပအိၣ်ဒ်လီၢ်လီၢ်ဧါ ဒ်လီၢ်လီၢ်ဧါန့ၣ် ကဘၣ်သ့ၣ်ညါအလီၢ်ကအိၣ်ဝဲန့ၣ်လီၤ. အဃိဒီးသရၣ်ဒိၣ် ဒီးစီၤပီလူးအဝဲတဲဝဲအသိးန့ၣ်န့ၣ် သိၣ်လိလိဒၣ်နသး, ပမၤတသ့ဘၣ်, ပမၤတဘၣ်ဘၣ်, တၢ်ဒ်န့ၣ်တဖၣ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် ဘၣ်တၢ်ထဲးလီၤကွံာ်ပှၤလီၤ. ပမ့ၢ်မၤညီနုၢ်နီၤ တနံၤဘၣ်တနံၤ တနံၤဘၣ်တနံၤန့ၣ်န့ၣ် ပနီၢ်ခိမ့ၢ်ဂ့ၤ, ပနီၢ်သးမ့ၢ်ဂ့ၤန့ၣ်န့ၣ် ဒိၣ်ထီၣ်ဒၣ်ဝဲန့ၣ် ပထံၣ်ဘၣ်ဝဲစ့ၢ်ကီးန့ၣ်လီၤ. အဃိသတးန့ၣ် လၢပတၢ်အိၣ်မူအပူၤန့ၣ်န့ၣ် တၢ်လၢ လုၢ်ဘၢပှၤဘၣ်နီၤ, လုၢ်ဘၢပှၤလၢတၢ်ဖံးတၢ်ညၣ်, ပမ့ၢ်တဲလၢပယီၤကျိာ်န့ၣ် ဇာတိ ဘၣ်နီၤ, ဇာတိရဲ့ သဘောတရားတွေကို လျှော့ချပြီးတော့မှ ဝိညာဉ်ရဲ့ သဘောတရားတွေကို တိုး တိုးအောင်လုပ်မယ်ဆိုလို့ရှိရင် အလေ့အကျင့်လုပ်မယ်ဆိုလို့ရှိရင်ပေါ့နော် ပဝဲသ့ၣ်တဖၣ်အံၤ တၢ်အိၣ်မူန့ၣ်န့ၣ် ကဒိၣ်ထီၣ်လီၤန့ၣ် အဝဲန့ၣ်မ့ၢ်အခီၣ်ထံးတဘီန့ၣ်လီၤ. ခံဘီတဘီန့ၣ်န့ၣ် ပာ်လုၢ်ပာ်ပှ့ၤနီၢ်ခိလၢယွၤဟ့ၣ်တ့ၢ်နၤ. ပနီၢ်ခိအံၤန့ၣ်န့ၣ် ပတပၢဘၣ်နီၤ. လံာ်စီဆှံ 1 ကရံၣ်သူး 6:19 တုၤလၢ 20 န့ၣ် ပာ်ဖျါဝဲ နီၢ်ခိမ့ၢ်တၢ်လုၢ်ဟံၣ် ဒီခန္ဓာက ဘုရားရဲ့ ဗိမာန်တော်ဖြစ်တယ်။ ကစၢ်ခရံာ်ပှ့ၤဝဲလၢအသွံၣ်စီဆှံ, ဒီးကစၢ်ခရံာ်ပၢဝဲ တမ့ၢ်ဒၣ်, တမ့ၢ်ပကစၢ်ဒၣ်ပဝဲအိၣ်, ပတပၢဘၣ်. ဒီးပတၢ်အိၣ်မူလၢပနီၢ်ခိအံၤန့ၣ်န့ၣ် ကဘၣ်မ့ၢ်ဝဲဒၣ်လၢယွၤအလၤကပီၤအဂီၢ်န့ၣ် ပကဘၣ်နၢ်ပၢၢ်အလီၢ်ကအိၣ်ဝဲန့ၣ်လီၤ. အဃိဒီးပမ့ၢ်တဲန့ၣ် နီၢ်ခိအံၤန့ၣ်န့ၣ် မ့ၢ်ယွၤအတၢ်လုၢ်ဟံၣ်, ယွၤအိၣ်ဆိးအလီၢ်, ဒီးတၢ်ဘူၣ်တၢ်ဘါအလီၢ်, တၢ်လုၢ်လီၢ်, ခီဖျိလၢဘၣ်တၢ်ပှ့ၤက့ၤအီၤန့ၣ် ကဘၣ်နၢ်ပၢၢ်ဝဲစ့ၢ်ကီးန့ၣ်လီၤ. အဃိန့ၣ် သရၣ်ဒိၣ်စီၤပီလူးပာ်ဖျါဝဲအသိးန့ၣ်န့ၣ် ပကဘၣ်ပာ်လုၢ်ပာ်ပှ့ၤပနီၢ်ခိအလီၢ်အိၣ်ဝဲန့ၣ်လီၤ. ဒီးပကကွၢ်က့ၤအဒိဘၣ်နီၤ, အဒိန့ၣ်အိၣ်ဒၣ်ဖဲ လံာ်စီဆှံအပူၤန့ၣ်လီၤ. ပကွၢ်လံာ်အ့စတၢၤဘၣ်နီၤ, လံာ်အ့စတၢၤအဆၢဖးဒိၣ် 2 ဘၣ်နီၤ. အဆၢဖိန့ၣ် 12, ယဟံးန့ၢ်ဒၣ်တဆၢဖိဘၣ်ဆၣ်န့ၣ် ယအဲၣ်ဒိးပာ်ဖျါက့ၤလၢအ history အသမိုင်းကြောင်း background history ဖိတစဲးဘၣ်နီၤ. ဘၣ်ဃးလၢလံာ်စီဆှံတချုး နီၢ်အ့စတၢၤအဂ့ၢ်န့ၣ်န့ၣ် အမဲာ်ညါဖိအီၤန့ၣ်န့ၣ် တၢ်ဂ့ၢ်ဖိအိၣ်တမံၤဒံးဘၣ်နီၤ. တၢ်ဂ့ၢ်အဝဲန့ၣ်အီၤန့ၣ်န့ၣ် တဘျီန့ၣ် စီၤပၤ အဃၤၡဝ့ရိၤ, အဃၤၡဝ့ရိၤ, အဝဲပၢတၢ်အဆၢကတီၢ်, အဝဲပၢတၢ်လၢ ဝ့ၢ်ၡူၡၣ်ဘၣ်နီၤ, လၢကီၢ်ပၤရၤ ဝ့ၢ်ၡူၡၣ်န့ၣ် အဝဲပၢတၢ်, အဝဲပၢတၢ်န့ၣ် အဝဲပၢဝဲထံကီၢ်န့ၣ် အိၣ်ဝဲဒၣ် 127 ဘ့ၣ်, အဝဲပၢအထံကီၢ် 127 ဘ့ၣ်န့ၣ် ဖးဒိၣ်ဖးလဲၢ် စီၤပၤဖးဒိၣ်တဂၤလီၤဘၣ်နီၤ. ဖဲအဝဲပၢတၢ် 3 နံၣ်အတီၢ်ပူၤန့ၣ်န့ၣ် အသးပၢၢ်ထီၣ်တမံၤဘၣ်နီၤ. အသးပၢၢ်ထီၣ်တမံၤန့ၣ်န့ၣ် အဲၣ်ဒိးမၤတၢ်မနုၤလဲၣ်, အဲၣ်ဒိးမၤတၢ်အိၣ်မူဖးဒိၣ်တခါဘၣ်. ပကတဲလၢ အပျဲၢ်အဘီၣ်အပှၤမၤသကိးတၢ်သ့ၣ်တဖၣ်အဂီၢ်, အဲၣ်ဒိးမၤဝဲတၢ်အိၣ်မူဖးဒိၣ်တခါ, အဝဲသုးကျဲၤဝဲန့ၣ်လီၤ. ဒီးအဝဲဖဲန့ၣ်အခါန့ၣ်န့ၣ် အဝဲသုးကျဲၤဝဲ, ဒီးအဝဲအဲၣ်ဒိးပာ်ဖျါတၢ်မနုၤလဲၣ်န့ၣ်ဘၣ်နီၤ. အဝဲအဲၣ်ဒိးပာ်ဖျါဝဲ ဒ်သိးအဘီအမုၢ်, အဝဲအဘီအမုၢ်န့ၣ် ဂ့ၤထဲလဲၣ် ဒိၣ်ထဲလဲၣ်, ဒီးအလၤကပီၤအိၣ်ထဲလဲၣ်, ဒ်သိးပှၤကပာ်ကဲပှၤယုၢ်ယီၣ်အတၢ်ထူးတၢ်တီၤ, ဒီးအိၣ်ဒီးတၢ်ကဟုကညီၢ်သ့ၣ်တဖၣ်အံၤန့ၣ်န့ၣ်ဘၣ်နီၤ, အိၣ်ထဲလဲၣ်ထဲလဲၣ်န့ၣ် အဝဲအဲၣ်ဒိးပာ်ဖျါဝဲ, ဒီးအဃိသတးန့ၣ် အဝဲမၤဝဲအသီ 180 သီ, 180 သီ ပာ်ဖျါဝဲအတၢ်ထူး, ပှၤဘၣ်ဟဲ ထံကီၢ် 127 ဘ့ၣ်ဒီး အဝဲကိးထီၣ်ဝဲဒၣ်ဘၣ်. ဖဲန့ၣ်အခါန့ၣ်န့ၣ်ဘၣ်နီၤ အဝဲမၤမုာ်အခါန့ၣ်န့ၣ် အဝဲ ပကတဲလၢ နီၢ်ပၤမုၣ်ဘၣ်နီၤ, အနီၢ်ပၤမုၣ် ဝါၡတံဘၣ်, နီၢ်ပၤမုၣ်ဝါၡတံစ့ၢ်ကီးန့ၣ်န့ၣ် အဝဲအိၣ်လၢအပိာ်မုၣ် အဝဲသ့ၣ်အိၣ်တၢ်လီၢ်န့ၣ်စ့ၢ်ကီးန့ၣ် အဝဲသ့ၣ်စ့ၢ်ကီး မၤဝဲတၢ်အိၣ်မူဖးဒိၣ်. ဖဲအဝဲမၤဝဲမူဖးဒိၣ် 7 သီတသီန့ၣ်န့ၣ် ဒီးစီၤပၤအီၤန့ၣ်န့ၣ်ဘၣ်နီၤ, အဲၣ်ဒိးပျး, အဲၣ်ဒိး မိတ်ဆက်ဘၣ်နီၤ, နီၢ်ပၤမုၣ်လၢအပှၤကမျၢၢ်အခ့အပှၤ ပဒိၣ်ဖးဒိၣ်ကမျၢၢ်သ့ၣ်တဖၣ်အမဲာ်ညါ တဘျီဃီန့ၣ်န့ၣ် တဲလီၤဝဲအကလုၢ်, ဟ့ၣ်လီၤဝဲအကလုၢ်တဘျီဃီန့ၣ် နီၢ်ပၤမုၣ် ဝါၡတံအီၤန့ၣ် ကဘၣ်ဟဲကၢၢ်နီၢ်ပၤမုၣ်အခိၣ်သလုး ဝံၤတဆၢန့ၣ်န့ၣ် ဒီးအဝဲန့ၣ်အိၣ်ဒီးတၢ်ဃံတၢ်လၤ, အဃိဒီးကဘၣ်ဟဲလၢဖိမုၣ်ကပဒိၣ်ပပှၢ်ဆၢအမဲာ်ညါ, ဒီးဒ်သိးအဝဲအဲၣ်ဒိး ထုတ်ကျွားဝဲဘၣ်နီၤ, နီၢ်ပၤမုၣ်တဂၤ ဃံဝဲလၤဝဲဂ့ၤဝဲ ထဲအံၤထဲအံၤညါန့ၣ် အဝဲအသးဘိန့ၣ် ဘၣ်ဆၣ်နာ်က့န့ၣ် နီၢ်ပၤမုၣ်ဝါၡတံအီၤန့ၣ်ဂ့ၤလိာ်ဝဲလီၤ. တလဲၤဝဲဘၣ်, တလဲၤဝဲတဘျီဃီန့ၣ် စီၤပၤအသးဒိၣ်သးဖျိးတဘျီလီၤ. ပမ့ၢ်တဲလၢအပူၤန့ၣ်န့ၣ် နီၢ်ပၤမုၣ်ဝါၡတံအီၤန့ၣ်န့ၣ် ဘၣ်တၢ်တဲာ်ကွံာ်အီၤလၢ နီၢ်ပၤမုၣ်အလီၢ်လီၤ. ဖဲန့ၣ်န့ၣ် နီၢ်ပၤမုၣ်အလီၢ်လီၤဟိဒီး အဝဲအပျဲၢ်အဘီၣ်တဆၢန့ၣ် တဲဝဲလၢ ပကဘၣ်မၤလၢထီၣ်ပှဲၤထီၣ်လၢပကစၢ်အဂီၢ် ပကဘၣ်ဃုနီၢ်ပၤမုၣ်အသီတဂၤ, အဝဲသ့ၣ်ကိးထီၣ်ဝဲပိာ်မုၣ်ဖိသ့ၣ်တဖၣ်န့ၣ်ဘၣ်နီၤ. ဒီးအဝဲသ့ၣ်လူၤဘိးဘၣ်သ့ၣ်ညါဝဲ ဒီးပိာ်မုၣ်ဖိသ့ၣ်တဖၣ် ဒီးနၢ်ဟူဝဲ ဒီးအဝဲသ့ၣ်ဟဲလၢပိာ်မုၣ်အိၣ်ဆိးအလီၢ်, အဝဲသ့ၣ်ပှၤဘၣ်ကိး, ဘၣ်ဟဲဖိးဝဲဒၣ်ဖဲန့ၣ်, ဖဲန့ၣ်န့ၣ်အကျါန့ၣ်န့ၣ် မတၤပာ်လဲၣ်န့ၣ် နီၢ်အ့စတၢၤပာ်ဝဲဘၣ်နီၤ. တၢ်လၢနီၢ်အ့စတၢၤန့ၣ်န့ၣ် အဝဲန့ၣ်အိၣ်ဒီးအက့ၢ်အဂီၤဂ့ၤဝဲ, အိၣ်ဒီးပိာ်မုၣ်အတၢ်ဃံတၢ်လၤ, နကွၢ်ဒီးဃံဝဲလၤဝဲ ပိာ်မုၣ်ဖိတဂၤန့ၣ် ပာ်ထွဲဝဲဒၣ်န့ၣ်လီၤ. ဖဲန့ၣ်အခါန့ၣ်န့ၣ် ပှၤပၢၤပိာ်မုၣ် စီၤဟ့က့ၤအီၤန့ၣ် ထံၣ်နီၣ်အ့စတၢ်တဘျီဃီန့ၣ် အဝဲန့ၣ်ဘၣ်သူၣ်ဘၣ်သးဝဲမ့ၢ်နီၤ. အဝဲဘၣ်သူၣ်ဘၣ်သးဝဲဒီး အဝဲကိးထီၣ်ဝဲ ဒီးပိာ်မုၣ် မုၢ်လိၣ်ဘိအဂၤနွံဂၤစ့ၢ်ကီးန့ၣ် အဝဲကိးထီၣ်ဝဲလၢ စီၤပၤ အဝဲသ့ၣ်အနီၢ်ပူၤန့ၣ်လီၤ. ဒီးတုၤလၢနီၢ်ပူၤန့ၣ်န့ၣ် ပိာ်မုၣ်သ့ၣ်တဖၣ်အံၤန့ၣ် ဘၣ်မၤတၢ်မနုၤလဲၣ်. ပှၤပၢၤပိာ်မုၣ်သ့ၣ်တဖၣ် အဝဲသ့ၣ်အိၣ်ဒီးအတၢ်သုးတၢ်ကျဲၤဘၣ်. 6 လါအတီၢ်ပူၤန့ၣ်န့ၣ် အဝဲသ့ၣ်ဘၣ်မၤမနုၤလဲၣ်န့ၣ် ဘၣ်ဖှူသး မူရၤမ့ၢ်နီၤ, မူရၤသိနၢမူ, 6 လါဘၣ်ဖှူဝဲ, လၢ 16 လါန့ၣ်န့ၣ် အဝဲသ့ၣ်ဘၣ်မၤကဆှဲကဆှီသးလၢကသံၣ်ကသီ, အဝဲသ့ၣ်ဘၣ်မၤဝဲတနံၤညါ, ဘၣ်မၤဝဲတနံၤညါနီၤ, 6 လါ, တနံၤတနံၤန့ၣ် ဘၣ်ဖှူသး ဘၣ်မၤနၢမူသး ဘၣ်မၤကဆှဲကဆှီသး, 6 လါ, ဒီးလၢ 16 လါ ဒီးတနံၤညါဝံၤဆၢန့ၣ်န့ၣ် အဆၢကတီၢ်မ့ၢ်ဘၣ်ဝဲထီၣ်တနံၤဒီး ပှၤလဲၤကိးဆူစီၤပၤအအိၣ်န့ၣ်လီၤ. ဖဲပှၤကလဲၤကိးလၢစီၤပၤအအိၣ်န့ၣ်န့ၣ် ပှၤပၢပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်ဘၣ်ဃုထၢန့ၢ်ဝဲ, ပိာ်မုၣ်ဖိသ့ၣ်တဖၣ် ကဘၣ်လဲၤဝဲတဂၤဘၣ်တဂၤ. ပမ့ၢ်ကွၢ်က့ၤတၢ်ဂ့ၢ်ဖိအံၤန့ၣ်န့ၣ် ပိာ်မုၣ်ဖိလၢနီၢ်အ့စတၢ်န့ၣ်န့ၣ် မ့ၢ်ပိာ်မုၣ်တဂၤလၢအိၣ်ဒီးတၢ်ဃံတၢ်လၤအက့ၢ်အဂီၤ, ဘၣ်ဆၣ်နာ်က့န့ၣ် လၢတခီန့ၣ်န့ၣ် ပှၤမၤဃံမၤလၤအီၤ ပကတဲလဲၣ် beauty treatment မ့ၢ်နီၤ, ခဲပမ့ၢ်ကိးလၢဆၢကတီၢ် spa မ့ၢ်နီၤ, လၢ spa ဘၣ်လဲၤဝဲ, ပမ့ၢ်ကွၢ်လၢ spa ပှၤလဲၤတၢ်န့ၣ် အပှ့ၤအိၣ်ဒိၣ်အါအံၤလီၤ ပနၢ်ဟူယဲဒ်တလဲၤဘၣ်မ့ၢ်နီၤ, ဆိုတော့ ဘၣ်လဲၤ spa သးတဘျီဃီ ဒီးခဲအံၤန့ၣ်န့ၣ် ကသံၣ်ဖီၣ်လၢ အဝဲသ့ၣ်အဖံးအညၣ်ကဂ့ၤကကပီၤ ကမ့ၢ်အီၤလီၤနီၤ. ပမ့ၢ်ကွၢ်လၢအခဲအံၤ တၢ်အိၣ်သးမၤသးန့ၣ်နီၤ, ပှၤတနီၤနီၤန့ၣ်မ့ၢ်ဖှူတၢ်မနုၤလဲၣ်သ့ၣ်ညါဘၣ်နီၤ, တဘျီဃီနကွၢ်ဒီးကပီၤကဲၤဒ်န့ၣ်စ့ၢ်မ့ၢ် အဝဲသ့ၣ်စ့ၢ်ကီးလၢအဆၢကတီၢ်န့ၣ်ကအိၣ်, တကးဒံးဘၣ် အဝဲသ့ၣ်ဘၣ်မၤမနုၤလဲၣ် ဒ်သိးတၢ်အိၣ်ဆူၣ်အိၣ်ချ့ ကအိၣ်အဂီၢ်, ဒီးတၢ်အီၣ်တၢ်အီဘၣ်ကတီၤအသး, ဘၣ်မနုၤအဃိလဲၣ်, အဝဲသ့ၣ်ကဘၣ်လဲၤလၢမတၤအအိၣ်လဲၣ်, ကဘၣ်လဲၤလၢစီၤပၤအအိၣ်, လဲၤဝဲဒ်န့ၣ်တန့ၢ်ဘၣ်, အိၣ်လၢအဆၢကတီၢ်ဒီးဘၣ်ကတီၤအသး, ဒီးပမ့ၢ်ကွၢ်က့ၤဒီး နီၢ်အ့စတၢ်တဂၤအံၤန့ၣ်န့ၣ် တနံၤအတီၢ်ပူၤန့ၣ်န့ၣ် အက့ၢ်အဂီၤ ခဲလၢာ်ခဲဆ့န့ၣ်န့ၣ် တၢ်ဆီတလဲသးလီၤ. ယဆိကမိၣ်ကွၢ်ဘၣ်နီၤ, နီၢ်အ့စတၢ်အဝဲ စီၤပၤအိၣ်အလီၢ်န့ၣ် မ့ၢ်အိၣ်လၢန့ၣ်တခီ, အဝဲမ့ၢ်အိၣ်ဒီးကလဲၤန့ၣ် ကလဲၤဟးလီၤဝဲဘၣ်နီၤ, ကလဲၤဟး ဒီးအဝဲကလဲၤဝဲခါခီၣ် တခါတခါဒီး မ့ၢ်လဲၤဖၠးလၢပကပၤန့ၣ် အဝဲကနၢမူထဲလဲၣ်, ဘၣ်မနုၤလဲၣ်ဘၣ်မၤနၢမူဒံးဃာ်အသး, ကနၢမူထဲလဲၣ်, ဒီးတနံၤညါန့ၣ်န့ၣ် ဘၣ်ဖှူသးတၢ်နၢမူ, ဘၣ်ဖှူသးလၢသိနၢမူ, ဘၣ်ဖှူသးလၢကသံၣ်ဖီ, ဘၣ်ကွၢ်လီၤအသးတၢ်အိၣ်ဆူၣ်အိၣ်ချ့တၢ်ဃံတၢ်လၤ တုၤတလီၤတူာ်လီၤကာ်အဂီၢ်န့ၣ် ဘၣ်မၤဝဲတၢ်မနုၤလဲၣ်, လၢလၢပှဲၤပှဲၤလီၤ. အဃိဒီး အဝဲမ့ၢ်လဲၤဖၠးလၢပကပၤန့ၣ်န့ၣ် ပကတဲလၢ အိ နီၢ်အ့စတၢ်တဂၤ ဖၠးလၢပကပၤအံၤန့ၣ် နၢမူတကျိၤအီၤလၢပကတဲဒ်န့ၣ်. အဃိန့ၣ်န့ၣ် လၢပတၢ်အိၣ်မူန့ၣ်န့ၣ် ပအိၣ်မူန့ၣ် ပစိဘၣ်နီၤ, မ့ၢ်ထွးလီၤဒ်လဲၣ်ဘၣ်နီၤ, ပဘှီပသးဒ်လဲၣ်, လၢကစၢ်ယွၤအမဲာ်ညါန့ၣ်ဘၣ်နီၤ, ပတၢ်နၢမူထီၣ်ဘးထဲလဲၣ်ဘၣ်. အဝဲန့ၣ်န့ၣ် ပကဆိကမိၣ်က့ၤဘၣ်. ဘၣ်မနုၤလဲၣ်န့ၣ် ပမုၢ်ကယတဲန့ၣ်န့ၣ် ပနီၢ်ခိအံၤန့ၣ်န့ၣ် ယွၤအတၢ်လုၢ်ဟံၣ်အသိးန့ၣ်န့ၣ် တမ့ၢ်ပပၢလီၤပသးဘၣ်. ကစၢ်ယွၤအဲၣ်ဒိး ကစၢ်ယွၤအိၣ်ဒီးလၢပသူၣ်ကံၢ်သးလဲအပူၤဒီး ပကဘၣ်ပာ်ဒိၣ်ယွၤန့ၣ်လီၤ. လၢအမဲာ်ညါတခါန့ၣ်န့ၣ် နီၢ်ပၤမုၣ်ဝါၡတံ, အဝဲအိၣ်ဒီးအသူးအသ့ၣ်အလၤကပီၤ, အဝဲအိၣ်ဒီးအ stamp, အစီၤပၤတဲနကဘၣ်ဟဲပျးနတၢ်ဃံတၢ်လၤသ့ၣ်တဖၣ်, ဘၣ်ဆၣ်န့ၣ် အဝဲအိၣ်ဒီးအ stamp လီၤ. လၢပှၤပိာ်ခွါသ့ၣ်တဖၣ်အမဲာ်ညါန့ၣ် ကဘၣ်ဟဲထုးထီၣ် ဒီးတၢ်ဃံတၢ်လၤဒီးကဘၣ်နဲၣ်အနီၢ်ခိအဂီၢ်န့ၣ် အဝဲမၤဝဲတကဲအိၣ်. အဃိန့ၣ်တနံၤညါအံၤ ပဝဲပနီၢ်ခိစ့ၢ်ကီးန့ၣ် တမ့ၢ်လၢ အပီစါဘၣ်နီၤ, ပဘၣ်သ့ၣ်ညါလၢပနီၢ်ခိဝဲအံၤန့ၣ်န့ၣ် ကစၢ်ယွၤအူက့ၤခီၣ်က့ၤပှၤလၢအသွံၣ်စီဆှံအဃိ ပကဘၣ်ပာ်လုၢ်ပာ်ပှ့ၤဝဲ. ဒ်န့ၣ်အသိး နီၢ်အ့စတၢ်ကလဲၤလၢကစၢ် အကစၢ်စီၤပၤအမဲာ်ညါအသိးန့ၣ်န့ၣ် ကဘၣ်အိၣ်ဒီးတၢ်ကတဲာ်ကတီၤ, ကဘၣ်အိၣ်ဒီးတၢ်နၢမူအသိးန့ၣ်, ပဝဲသ့ၣ်တဖၣ်စ့ၢ်ကီး ပကလဲၤလၢကစၢ်ယွၤအမဲာ်ညါန့ၣ်န့ၣ် ပကဘၣ်အိၣ်ဒီးတၢ်နၢမူတၢ်မနုၤလဲၣ်. ပစိန့ၣ်ကထွးလီၤတၢ်မနုၤလဲၣ်. အဃိန့ၣ်န့ၣ် ပကခ့ကွၢ်စီကွၢ်က့ၤပသး, ဒီးနီၢ်အ့စတၢ်လဲၤဝဲလၢစီၤပၤအဃိသတးဒီး စီၤပၤဘၣ်သူၣ်ဘၣ်သးဒီးတူၢ်လိာ်ဝဲ, လၢဖိမုၣ်ကနီၤပၤမုၣ်အလီၢ်, ဒီးအဝဲဒုးကၢၤဝဲ တၢ်လၤတၢ်ကပီၤခိၣ်သလုးန့ၣ် ပထံၣ်ဘၣ်ဝဲ. မုၢ်မဆါတနံၤညါအံၤစ့ၢ်ကီးန့ၣ် ပမ့ၢ်လီၤဂာ်ဒ်နီၢ်အ့စတၢ် ပတၢ်အိၣ်မူမ့ၢ်နၢမူလၢကစၢ်ယွၤအမဲာ်ညါန့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤ ဒီးကစၢ်ယွၤအတၢ်ဆိၣ်ဂ့ၤခိၣ်သလုးန့ၣ်န့ၣ် ကဒုးကျၢၤဘၣ်အီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲ ပိာ်မုၣ်ခံဂၤလၢအဝဲအတၢ်အိၣ်မူပူၤန့ၣ် အတဂၤအီၤန့ၣ်န့ၣ် အိၣ်ဒီးအသူးအသ့ၣ်အလၤကပီၤအသိးန့ၣ်န့ၣ် တမၤဟးဂူာ်ဟးဂီၤအသး ခံဂၤတဂၤအီၤန့ၣ်န့ၣ် အဝဲအိၣ်ကတဲာ်ကတီၤသးလၢ စီၤပၤအဂီၢ်လၢလၢပှဲၤပှဲၤန့ၣ်. အဃိန့ၣ် တနံၤညါအံၤန့ၣ်န့ၣ် ပနီၢ်ခိ မုၣ်ကီၤလံၢ်အီၤန့ၣ် အဲၣ်ဒိးလ့ပစီပှၤ လၢကျဲအါဘီလီၤ. အဃိန့ၣ် ပကပလီၢ်သူၣ်ပလီၢ်သး တုၤပတဟ့ၣ်ဘၣ်တၢ်ခွဲးတၢ်ယာ်တဂ့ၤအဂီၢ်န့ၣ် မ့ၢ်အဝဲန့ၣ်န့ၣ် တၢ်ဟ့ၣ်ပလီၢ်တခါန့ၣ်လီၤ. လၢခံတခါန့ၣ်န့ၣ် သၢခါတခါန့ၣ်န့ၣ် မုၢ်လၢ်တၢ်ဆူယွၤဒီးဟ့ၣ်တၢ်. တနံၤညါအံၤပကဘၣ်ဟ့ၣ်တၢ် လၢပခိၣ်ပဃၢၤန့ၣ် ပှၤလၢအလိၣ်သ့ၣ်တဖၣ်အိၣ်ဝဲလီၤ. တနီၤနီၤန့ၣ်န့ၣ် အဘၣ်အိၣ်အီၤလီၤ. တနီၤနီၤန့ၣ် လီၤလံၣ်အီၣ်ဒၣ်အိၣ်အီၤလီၤဘၣ်နီၤ. တနီၤနီၤန့ၣ်န့ၣ် တၢ်ဆူးတၢ်ဆါအဂီၢ်န့ၣ်န့ၣ် အဝဲသ့ၣ်ကူစါယါဘျါတၢ် ကတိၤစ့တအိၣ်ဘၣ်, တၢ်အိၣ်ဆိးအလီၢ်တအိၣ်ဘၣ်, တၢ်သ့ၣ်တဖၣ်လၢအိၣ် တနီၤနီၤန့ၣ်တမ့ၢ်ဒ်န့ၣ်ဘၣ်, အဲၣ်ဒိးလီအီၣ်ဆၣ်. ပမ့ၢ်ကွၢ်လၢအဝဲန့ၣ် line ဖီခိၣ်န့ၣ် ပထံၣ်ဘၣ် ပှၤထၢတၢ်မၤဘူၣ်အလူၤခၣ်ဆၢန့ၣ်န့ၣ် အိၣ်အါဂီၢ်လီၤဘၣ်နီၤ. အိၣ်ဝဲအကျိၤအကွာ်အမျိုးမျိုး, ဘၣ်မနုၤလဲၣ် အဝဲသ့ၣ်န့ၣ် တၢ်လိၣ်အဃိ အဝဲသ့ၣ်အိၣ်ဒီးတၢ်မုၢ်လၢ် မ့ၢ်ကမၤန့ၢ်ဝဲဒ်လဲၣ်ဘၣ်နီၤ. လၢပကမၤလိသကိးကစၢ်ယွၤကလုၢ်ကထါတခါဘၣ်နီၤ. 1 စီၤပၤအဆၢဖးဒိၣ် 17 အဆၢဖိ 8 တုၤလၢ 16 န့ၣ် ပထံၣ်ဘၣ်လၢ ယွၤအပှၤကညီ ဝံအ့လံယၤ, ဝံအ့လံယၤန့ၣ် အဝဲအိၣ်ဝဲလၢဝ့ၢ်စံဒိၣ်, ဖဲန့ၣ်န့ၣ် ဝ့ၢ်စရဖးသးအပူၤန့ၣ်န့ၣ် ပိာ်မုၣ်မုၣ်ကမဲအိၣ်ဝဲဒၣ်တဂၤ, ဒီးကစၢ်ယွၤအကလုၢ်အီၤဟဲလီၤလၢ နကဘၣ်လဲၤလၢ ပိာ်မုၣ်မုၣ်ကမဲအအိၣ်လီၤ. အဝဲလဲၤဒီးလဲၤထံၣ်ဝဲ လၢအဝဲနုာ်လီၤလၢဝ့ၢ်, လၢနုာ်လီၤလၢဝ့ၢ်ပူၤန့ၣ် အဝဲထံၣ်ဝဲပိာ်မုၣ်တဂၤန့ၣ် အဝဲထၢသ့ၣ်မိၢ်, ဒီးထၢသ့ၣ်မိၢ်ဒီးအဝဲသ့ၣ်ညါဝဲပိာ်မုၣ်အံၤန့ၣ်ဘၣ်နီၤ. အဝဲလဲၤလၢအကပၤဒီးအဝဲတဲဝဲ ဝံသးစူၤဘၣ်နီၤ, ဝံသးစူၤဟဲစိာ်န့ၢ်ယၤထံအီတခွး, အဝဲဃ့ဝဲဘၣ်နီၤ. ဃ့ဝဲဒီးပှၤပိာ်မုၣ်မုၣ်ကမဲန့ၣ် အဝဲထီၣ်လီၤဒီး လဲၤဒၢးထံဘၣ်. ဖဲလဲၤဒၢးအခါန့ၣ်န့ၣ် အဝဲကိးထီၣ်ဝဲဒ်, ဒီးကိးထီၣ်ဝဲဒ်လဲၣ်န့ၣ်န့ၣ် ဟဲစိာ်စ့ၢ်ကီး ကိၢ်ဖိတစဲး ဒီးအဝဲ တဘျီဃီန့ၣ် အသးလီၤဘှါတဘျီဃီန့ၣ် ကွၢ်က့ၤဝဲဝံဒီး တဲဝဲ ကစၢ်ဧၢ, ယတလီနၤဘၣ်, ကိၢ်တအိၣ်ဘၣ်, အိၣ်ဒၣ်ကိၢ်အကမူၣ်ဖိလီၤ. ကိၢ်အကမူၣ်န့ၣ် အိၣ်ဒၣ်ထဲလီခီအပူၤလီၤနီၤ, တၢ်အိၣ်အပူၤန့ၣ်န့ၣ် အိၣ်ဒၣ်ထဲတကၠီၤဖိလီၤ. ကိၢ်ဝဲအံၤ ကိၢ်ကမူၣ်အံၤန့ၣ်န့ၣ် ယမ့ၢ်မၤဝံၤထဲန့ၣ်န့ၣ် ဒီးယဖိခွါလၢယဂီၢ် ယမံအီၣ်ဝံၤန့ၣ်န့ၣ် ယအီၣ်တၢ်မနုၤမးတအိၣ်လၢၤဘၣ်. အခဲအံၤန့ၣ်န့ၣ် ဒ်သိးယကမၤကိၢ်အဂီၢ်န့ၣ် ယဟဲထၢသ့ၣ်မူၣ် ဒီးတဲဝဲ, ဘၣ်ဆၣ်နာ်က့န့ၣ်န့ၣ် ဒ်သိးစီၤဝံအ့လံယၤစံးဝဲဒၣ်အသိးန့ၣ်န့ၣ်ဘၣ်နီၤ, တဲဝဲဒ်လဲၣ်, ကိၢ်တၢ်တဂ့ၤ, လဲၤဒီးကတဲာ်ကတီၤသုတၢ်အီၣ်တက့ၢ်. တဲဝဲလၢမၤဆိကိၢ်အဆံးဖိလၢယဂီၢ်တက့ၢ်. ဒီးဟဲစိာ်ဆူယအိၣ်, ဝံတဲလီၤဒ်န့ၣ်, တဘျီဃီန့ၣ်န့ၣ် အဝဲအိၣ်ဒီးတၢ်ဒိကနၣ်အဃိသတးဒီး လၢအဝဲအကိၢ်ကမူၣ်အကျါန့ၣ်န့ၣ် မၤဆိဝဲကိၢ်အဆံးဖိဒီး လဲၤဒုးအီၣ်ဝဲဝံတဂၤအံၤန့ၣ်လီၤ. ပမ့ၢ်ကွၢ်က့ၤဖဲန့ၣ်န့ၣ်ဘၣ်နီၤ, တၢ်လၢပအိၣ်အီၤန့ၣ်အိၣ်ဒၣ်ထဲတကၠီၤဖိလီၤ. တၢ်လၢတကၠီၤဖိန့ၣ်မး ဘၣ်ပှၤထးဃ့ဘၣ်ဒံး, စီၤပကဘၣ်ထးဟ့ၣ်ဒံးစရီ ပဟ့ၣ်ကကဲဧါဘၣ်နီၤ. ဘၣ်ဆၣ်န့ၣ် ပိာ်မုၣ်တဂၤအံၤ အိၣ်ဒီးတၢ်ဒိကနၣ်ဒီး အဝဲဟ့ၣ်လီၤဝဲဒီး ကစၢ်ယွၤအတၢ်အၢၣ်လီၤအီလီၤန့ၣ် တုၤဒၣ်လဲာ်တၢ်ယီၤ ဒီတပတီၢ်န့ၣ်န့ၣ် အဝဲသ့ၣ်အီၣ်ဘၣ်အီဘၣ်ဝဲလၢလၢပှဲၤပှဲၤန့ၣ် ပထံၣ်ဘၣ်ဝဲစ့ၢ်ကီးန့ၣ်လီၤ. လံာ်ဖိတဘ့ၣ်လၢယဖးဘၣ်ဘၣ်နီၤ အဝဲ မတၤလဲၣ်န့ၣ် Richard Stein ဘၣ်နီၤ, Richard Stein, President of World Vision ဘၣ်နီၤ, အဝဲကွဲးဝဲ story ဖိတခါန့ၣ်ဘၣ်နီၤ, ကွဲးဝဲဒ်လဲၣ်န့ၣ် 1927 တုၤလၢ 1981 အဆၢကတီၢ်န့ၣ် stock ဘၣ်နီၤ, stock ဈေးကွက် ဘၣ်နီၤ, စီးပွားရေးဈေးကွက် တဘျီဃီအဝဲသ့ၣ် လီၤပှီၢ်ဘၣ်နီၤ, လီၤပှီၢ်တဘျီဃီန့ၣ် အဝဲသ့ၣ် အဒီမါခံဂၤ အဝဲသ့ၣ်ပာ်ဖှိၣ်တံၢ်ဃာ် လၢအဝဲသ့ၣ်ဆူမဲာ်ညါ တၢ်အိၣ်မူအဂီၢ်ဘၣ်နီၤ, ပာ်ဖှိၣ်တံၢ်ဃာ်ဝဲကျိၣ်စ့သ့ၣ်တဖၣ်အကျါန့ၣ်န့ၣ် သၢပူတပူအီၤန့ၣ် ဆူဝဲဒၣ်လီၤ. အနီၢ်နီၢ်န့ၣ် အဝဲသ့ၣ်ပာ်ဖှိၣ်ဒီး မၤ stock share လၢအဝဲသ့ၣ်ထၢနံၤဝဲန့ၣ်န့ၣ် ကကဲထီၣ်တၢ်ဘျုးတၢ်ဖှိၣ် ခီဖျိလၢအဖိသ့ၣ်တဖၣ်မ့ၢ်ဒိၣ်လီၤန့ၣ် ကထီၣ်ဘၣ်ဝဲ college ကထီၣ်ဘၣ်ဝဲကၠိ ဒီးကမၤန့ၢ်ဘၣ်ဝဲတၢ်ကူၣ်ဘၣ်ကူၣ်သ့အဂီၢ်န့ၣ် အဝဲသ့ၣ်ပာ်ဖှိၣ်ဝဲ. ဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်မၤဝဲဒီးအ stock အီၤန့ၣ် ရှုံးဝဲလီၤ. ဒီးရှုံးဝဲတဘျီဃီန့ၣ် အဝဲသ့ၣ်ဆိကမိၣ်ဝဲဘၣ်နီၤ, okay ဘၣ်, တၢ်လၢအဝဲသ့ၣ် ဖုမုၢ်ကၢၢ်သၢပူတပူဆူစီၤ သၢပူခံပူအိၣ်တီၢ်ဒံး ကမၤအါထီၣ်ဝဲဘၣ်နီၤ, ကပာ်ဖှိၣ်အါထီၣ်ဝဲစ့မိၢ်ပှၢ်အဂီၢ် ကဂုာ်ကျဲးစၢးဝဲဘၣ်, အဝဲသ့ၣ်အိၣ်ဒီးအတၢ်ကူၣ်ဒ်န့ၣ် ဒီးတနံၤန့ၣ်ဘၣ်နီၤ အဝဲ ကျဲအိၣ် တၢ်ခူၣ်ထံအဆၢကတီၢ်န့ၣ်ဘၣ်နီၤ အဝဲအမါဟဲလၢအကပၤဒီးတဲဝဲ, ပှၤဧၢဘၣ် ပအိၣ်ဒ်အံၤ ပမၤတၢ်ဒ်အံၤဒုး တလိၣ်တဘၣ်ဒံးဘၣ်, ယဆိကမိၣ်ဒ်န့ၣ်ဘၣ်. ဘၣ်မနုၤလဲၣ် အခဲအံၤန့ၣ်န့ၣ် ပကမၤတၢ်အဝဲအံၤန့ၣ်န့ၣ် ကဘၣ်ဒိ ပတၢ်ဆူးတၢ်ဆါဘၣ်နီၤ, တၢ်အိၣ်ဆူၣ်အိၣ်ချ့ကဘၣ်ဒိ ပသးအီၤန့ၣ်န့ၣ် ကလဲၤပၢၢ်ထီၣ် ဒီးပကဘျုးလီၤဒၣ်ဖဲပတိၢ်စ့အဖီခိၣ်လီၤ. အဃိသတးန့ၣ် ကဘၣ်ဒိပတၢ်အိၣ်ဆူၣ်အိၣ်ချ့. အဃိဒီး အခဲအံၤန့ၣ် ပရှုံးန့ၣ်န့ၣ်မ့ၢ်ဒၣ် ထဲတိၢ်ဖိတခါလီၤ. It's only money ထဲတိၢ်ဖိတခါလီၤ. ပဝဲန့ၣ် ပအိၣ်ဒံးတၢ်မနုၤလဲၣ်, ပတၢ်အိၣ်ဆူၣ်အိၣ်ချ့အိၣ်ဒံး, ခဲအံၤပအိၣ်ဘၣ်ဃူဃူဖိးဖိးဒံး, ဒီးပဖိသ့ၣ်တဖၣ်လၢအိၣ်ဒံး, ဒီးပတၢ်ဖံးတၢ်မၤလၢအိၣ်ဒံး, အဝဲန့ၣ်တဖၣ်အံၤန့ၣ်န့ၣ် ပတကြၢးစံးဘျုးကစၢ်ယွၤအဘျုးအဖှိၣ်ယဲၢ်. အဝဲသ့ၣ်အသကိးခံဂၤတဲလီၤဝဲ ဖုမုၢ်ကၢၢ်အတၢ်ကူၣ်ထီၣ်ဝဲလၢကမၤအါထီၣ်ဝဲ fundraising အဂီၢ်န့ၣ်န့ၣ် ပာ်ပတီၢ်ဝဲဘၣ်နီၤ. ဒီးအဝဲသ့ၣ်အသကိးခံဂၤဒီး ဘၣ်သူၣ်ဘၣ်သးဝဲဒီး အဝဲသ့ၣ်ဃ့ဘါထုကဖၣ်လီၤ. ဃ့ဘါထုကဖၣ်ဝံၤဆၢန့ၣ် လၢခံတနံၤန့ၣ်န့ၣ် အဝဲသ့ၣ်ထုးထီၣ်ကွံာ်အဝဲသ့ၣ်အတိၢ်, အတိၢ်ဆၢတၢနုာ်ဝဲလၢလံာ်ဒၢပူၤ ဒီးကျးလီၤဝဲ stamp ဘၣ်နီၤ, တံဆိပ်ခေါင်း ဒီး အဝဲလဲၤစိာ်လၢအဝဲသ့ၣ် တၢ်ဘါသရိာ်, တၢ်ဘါသရိာ် အဝဲသ့ၣ်လဲၤစိာ်ဝဲလီၤ. တိၢ်သ့ၣ်တဖၣ်အံၤအဂီၢ်န့ၣ်န့ၣ် ဒ်သိးကသူစွဲဘၣ်လၢတၢ်သးခုကစီၣ်တၢ်ဖံးတၢ်မၤ, ယွၤအဘီအမုၢ်တၢ်ဖံးတၢ်မၤကဒိၣ်ထီၣ် ကလဲၤဘျုးလီၤဝဲဖဲန့ၣ်လီၤ. တဘျီဃီန့ၣ် အဝဲသ့ၣ်လဲၤဘျုးသးဒီး ဟဲက့ၤတဘျီ အိၣ်ဒီးတၢ်သူၣ်ခုသးခု, တၢ်သူၣ်ဖှံသးညီဘၣ်နီၤ, ဒ်သိးဖှံဘၣ် တၢ်ဖှံဘၣ်အသး, မ့တမ့ၢ်န့ၣ် အိၣ်ဒီးတၢ်ဃၢတံၢ်ဃာ်လၢ အသးကံၢ်ပူၤန့ၣ်ဘၣ်နီၤ. ဒီးအဝဲသ့ၣ်န့ၣ် ပာ်တီၢ်ဝဲဝံၤဆၢန့ၣ် အဝဲသ့ၣ်ဟဲက့ၤလီၤ. မၤန့ၢ်ဘၣ်ဝဲတၢ်မနုၤလဲၣ်, ဟ့ၣ်ဘၣ်တၢ်အဃိန့ၣ်န့ၣ် မၤန့ၢ်ဘၣ်ဝဲတၢ်သူၣ်ခုသးခုန့ၣ်လီၤ. ဒ်န့ၣ်အသိး ပိာ်မုၣ်လၢ မုၣ်ကမဲတဂၤအံၤစ့ၢ်ကီးန့ၣ်န့ၣ် တၢ်လၢအအိၣ်ဒီးအီၤန့ၣ်န့ၣ် ဟ့ၣ်ဝဲအဃိသတးဒီး ကစၢ်ယွၤဆိၣ်ဂ့ၤ အဝဲသ့ၣ်အတၢ်အိၣ်မူ တၢ်အီၣ်တၢ်အီ လၢအဝဲန့ၣ်အဆၢကတီၢ်န့ၣ် တၢ်တစူၢ်လၢသၢနံၣ်တခီအတီၢ်ပူၤန့ၣ် တၢ်သူၣ်တၢ်ဖျးတၢ်မၤတအိၣ်, ဖဲန့ၣ်အခါန့ၣ် အဝဲသ့ၣ်အီၣ်ဘၣ်အီဘၣ်ဝဲ ဒီးကစၢ်ယွၤမၤလၢပှဲၤဒံးဃာ် လၢလၢပှဲၤပှဲၤ. အဃိသတးန့ၣ် တနံၤညါအံၤပတၢ်အိၣ်မူစ့ၢ် ပကဘၣ်ဟ့ၣ်တၢ်, ပကဘၣ်သ့ဟ့ၣ်တၢ်, ဒီးပကမုၢ်လၢ်တၢ်ဆူကစၢ်ယွၤအအိၣ်န့ၣ် မ့ၢ်ဝဲဒၣ်သၢဘီတဘီန့ၣ်လီၤ. လွံၢ်ဘီတဘီလၢအကတၢၢ်တဘီန့ၣ်န့ၣ် သ့ၣ်နီၣ်တၢ်အဘျုးဒီးသ့စံးဘျုးတၢ်. တနံၤညါအံၤပကဘၣ်သ့ၣ်နီၣ်တၢ်အဘျုး, ပှၤလၢအမၤဘျုးဘၣ်တၢ်အိၣ်လၢပတၢ်အိၣ်မူပူၤအါအါဂီၢ်ဂီၢ်လီၤ. ပကဘၣ်သ့ၣ်နီၣ်ထီၣ်ဝံၤဆၢန့ၣ်န့ၣ် ပကဘၣ်စံးဘျုး. ဒ်န့ၣ်အသိးပတၢ်အိၣ်မူပူၤန့ၣ်န့ၣ် ပှၤလၢအံးထွဲကွၢ်ထွဲပှၤန့ၣ်မ့ၢ်ဒၣ်ကစၢ်ယွၤအဃိသတးဒီး ပကဘၣ်သ့ၣ်နီၣ်ထီၣ်အဘျုး ဒီးပကဘၣ်စံးဘျုးအီၤထီဘိ တဘိယူၢ်ဃီအလီၢ်ကအိၣ်ဝဲန့ၣ်လီၤ. တၢ်ဂ့ၢ်ဖိတခါ ယအဲၣ်ဒိးပာ်ဖျါ အဝဲန့ၣ်န့ၣ် သုကဖးဘၣ်စ့ၢ်ကီးနီၤ ဘၣ်သ့ၣ်သ့ၣ် တၢ်ဂ့ၢ်အီၤန့ၣ်န့ၣ် ပှၤအခိၣ်တီန့ၣ် Who's packing your parachute? ပှၤကဖးဘၣ်ဘၣ်သ့ၣ်သ့ၣ်အီၤဘၣ်နီၤ. မတၤတဂၤဘိၣ်ဘံနကလံၤသဒၢမုၢ်လဲၣ်, parachute န့ၣ် လ့ၤဒံဘၣ်နီၤ, လ့ၤဒံ, သ့လ့ၤဒံကို ဘယ်သူ ထုပ်ပိုးပေးလဲ, တၢ်ဂ့ၢ်ဖိတခါန့ၣ် တဘျီန့ၣ်န့ၣ် Charles Plunge ဘၣ်နီၤ, Charles Plunge အဝဲန့ၣ် US Navy jet pilot တဂၤ, တိုက်လေယာဉ်မှူး ဘၣ်နီၤ, အဝဲအတၢ်မၤအီၤန့ၣ်န့ၣ် ဒီး pilot လၢ လေယာဉ် jet fighter ဘၣ်နီၤ, အဝဲဘၣ်လဲၤဒုးတၢ်, ဘၣ်လဲၤဒုးတၢ်တၢ်ဆၢကတီၢ်အ mission န့ၣ်အိၣ်လၢ Vietnam တၢ်လီၢ်ဖဲန့ၣ်, အဝဲဘၣ်လဲၤလၢ mission ဒီးအ mission အီၤန့ၣ်န့ၣ် လဲၤအကဘီယူၤလဲၤထီၣ် ဘၣ်လဲၤဒုးတၢ်ခးတၢ် လၢန့ၣ်လဲၤဒုးလီၤခးလီၤတၢ်တၢ် အဝဲလဲၤဝဲတဘျီဘၣ်တဘျီဝံၤဆၢန့ၣ်န့ၣ် 74 ဘျီဝံၤဒီး 75 ဘျီတဘျီန့ၣ်န့ၣ် လၢန့ၣ်တခီန့ၣ်လံ ပှၤလၢခးလီၤတၢ်တခါတခါန့ၣ်န့ၣ် လဲၤဘၣ်ဒိလၢအဝဲအ jet လၢအကဘီယူၤသးနီၤ, အကဘီယူၤဆံးဆံးဖိဒီး လဲၤဘၣ်ဒိတဘျီဃီန့ၣ် ကဘီယူၤဖိဟးဂီၤ, ဟးဂီၤတဘျီဃီန့ၣ် အဝဲကဘၣ်ကလီတဲာ်လၢတၢ်ဖီလာ်, ကလီတဲာ်လၢတၢ်ဖီလာ်အဃိသတးန့ၣ် အဝဲအိးထီၣ်ဝဲအကလံၤသဒၢမုၢ်, အဝဲအိးထီၣ်ဝဲအလ့ၤဒံဖိသးနီၤ, အလ့ၤဒံဖိဆၢ အဝဲစံၣ်လီၤဝဲ, စံၣ်လီၤဝဲတၢ်လီၢ်အီၤန့ၣ်န့ၣ် ဒုၣ်ဒါအလီၢ်, လဲၤတုၤလၢဒုၣ်ဒါအလီၢ်တဘျီဃီန့ၣ် ဒုၣ်ဒါဆၢန့ၣ်အိၣ်လၢတၢ်ဖီလာ်တၢ်ဖီၣ်န့ၢ်အီၤ, တၢ်ဖီၣ်န့ၢ်အီၤဝံၤဆၢန့ၣ် တၢ်စၢဃာ်လၢ 6 နံၣ်, တၢ်ဖီၣ်တဃာ် 6 နှစ်အကျဉ်း မ့ၢ်နီၤ ပှၤပာ်အီၤ. အဝဲအိၣ်ဝဲ 6 နံၣ်ဝံၤဆၢန့ၣ် အက့ၤထွက်လီၤလီၤ. အဝဲဟဲက့ၤထွက်လီၤဒီး အဝဲမၤတၢ်မနုၤန့ၣ် အတၢ်လဲၤခီဖျိသ့ၣ်တဖၣ်အံၤန့ၣ် အဝဲဟ့ၣ်ခီဟ့ၣ်နီၤဝဲ ဒီးသးသမူတၢ်ဖံးအီၣ်မၤအီၣ်အသိးမ့ၢ်နီၤ, ပှၤသးစၢ်ဆၢသ့ၣ်တဖၣ်အဂီၢ်, လၢအဝဲအတၢ်သိၣ်တၢ်သီ တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်န့ၣ် အဝဲမၤက့ၤဝဲအတၢ်မၤ. မုၢ်တနံၤန့ၣ် ဖျၢၣ်ငီန့ၣ်န့ၣ် အဝဲလၢအဒီမါဝၤခံဂၤလဲၤအီၣ်တၢ်အီၣ်လၢတၢ်လီၢ်တခါန့ၣ်န့ၣ် ပှၤအိၣ်လၢအကပၤ စီၤနီၤခိၣ်လၢအကပၤပှၤတဂၤန့ၣ်န့ၣ် ဟဲလၢအကပၤဝံၤ သံကွၢ်ဝဲဘၣ်, နမ့ၢ် Mister ဆါဖျၢၣ်စရီဘၣ်, နၤန့ၣ်လၢ Vietnam တၢ်ဒုးအခါန့ၣ်န့ၣ် နဒုးတၢ်အခါန့ၣ်န့ၣ် နကဘီယူၤဖိလီၤတဲာ်တမ့ၢ်ဘၣ်. အဝဲသံကွၢ်ဝဲဘၣ်နီၤ, ဒီးအဝဲဆိကမိၣ်ဝဲဘၣ်နီၤ, ဒီးသံကွၢ်ဝဲ နလဲၤသ့ၣ်ညါတၢ်ဒ်လဲၣ်ဘၣ်နီၤ, နသ့ၣ်ညါဒ်လဲၣ် ယလဲၤဒုးတၢ်, နသ့ၣ်ညါဒ်လဲၣ် ယလီၤတဲာ်, နသ့ၣ်ညါဒ်လဲၣ် ယပူၤဖျဲးဒ်လဲၣ်ဘၣ်နီၤ. အဝဲတဲဝဲဒ်လဲၣ်, အဝဲစံးဆၢက့ၤဝဲဘၣ်နီၤ, ယၤန့ၣ် ပှၤလၢအဘိၣ်န့ၢ်န parachute ဘၣ်နီၤ, နလံာ်ဒံတဂၤလီၤဘၣ်နီၤ. ဒီးအဝဲဖုးဘၣ်အသး ကမၢကမၣ်ဘၣ်ဝဲဘၣ်. တဘျီဃီန့ၣ်န့ၣ် ပှၤအဝဲန့ၣ်ဘၣ်နီၤ, ဖီၣ်ဖၣ်အစုဒီး အဝဲတဲဝဲဒ်န့ၣ်ဘၣ်နီၤ, ယမၤတၢ်န့ၣ် အဂ့ၤကတၢၢ်စရီနီၤ, အဝဲတဲဝဲဒီး ဆါလံဖၣ်အီၤန့ၣ် အဝဲတဲဝဲဒ်လဲၣ်, မ့ၢ် sure မ့ၢ်သၢ, နမၤတၢ်အဂ့ၤကတၢၢ်အဃိသတးန့ၣ် မုၢ်မဆါတနံၤညါအံၤ နထံၣ်ဘၣ်ယၤ, မုၢ်မဆါတနံၤညါအံၤ ယအိၣ်မူဘၣ်, ဒီးနၤလၢယၤမဲာ်သကိးမဲာ် ပကတိၤသကိးဘၣ်ပတၢ် ဒ်အံၤတမ့ၢ်ဧါ. အဝဲတဲဝဲန့ၣ် အဝဲမ့ၢ်အသးခုဒီး အဝဲက့ၤထီၣ်လီၤ. ဒီးဖၣ်အီၤန့ၣ်အိၣ်လၢအစ့လၢဟံၣ်ဒီး အဝဲဆိကမိၣ်က့ၤဝဲ, ဒီးဆိကမိၣ်က့ၤလၢတၢ်လၢအဝံဘၣ်နီၤ, အနောက်ကြောင်းဆၢန့ၣ် ဆိကမိၣ်, ဖဲအဝဲမၤဝဲ pilot အီၤန့ၣ် သုးခိၣ်ဖးဒိၣ်တဂၤအဆၢကတီၢ်, ပှၤဝဲန့ၣ်ကအိၣ်ဒၣ်ပှၤသးစၢ်ဖိတဂၤဒ်လီၤ. အက့ၢ်အဂီၤဖိန့ၣ်ကအိၣ်ဒၣ်လၢ uniform ဖိ, ကကၢၤဒံးဃာ်ခိၣ်သလုးဖိ, ဒီးကကွၢ်ထွဲ ဒီးပှၤလၢအမၢအီၤသ့ၣ်တဖၣ်, လဲၤမၤအဝဲန့ၣ်စိၤကဘၣ်လဲၤမၤ, လဲၤမၤအဝဲစိၤကဘၣ်လဲၤမၤဝဲ, တၢ်ဆၢကတီၢ် ဘၣ်ဆၣ်န့ၣ် ဖဲအတၢ်ဆၢကတီၢ်အဝဲန့ၣ်န့ၣ် အဝဲဘၣ်ဘိၣ်န့ၢ် ဆါလံဖၣ် အလံာ်ဒံဘၣ်နီၤ, အ parachute စီန့ၣ် အဝဲဘၣ်ဘိၣ်ဝဲ, မ့ၢ်ဘိၣ်န့ၢ်ဝဲပှဲၤဘျီပှဲၤဘျီလၢအဝဲတသ့ၣ်ညါဝဲ, တပာ်သူၣ်ပာ်သးဝဲဘၣ်နီၤ. ဒီးအဝဲတပာ်သူၣ်ပာ်သးဝဲအဃိသတးဒီး ပှၤလၢဟဲကတိၤအီၤ ယၤန့ၣ်မတၤလဲၣ်န့ၣ် အဝဲလၢတသ့ၣ်ညါဘၣ် အၢၣ်လီၤဝဲန့ၣ်, အဃိဒီးအဝဲဆိကမိၣ်က့ၤဝဲဘၣ်နီၤ, ဘၣ်မနုၤအဃိ ယတစံးဘျုးဘၣ်ပှၤဒ်သိးအံၤလဲၣ်. လၢယတၢ်အိၣ်မူပူၤန့ၣ်န့ၣ် မ့ၢ်အဝဲန့ၣ် ပှၤသးစၢ်အတီၤဆံးန့ၢ်ယၤအဃိ ယတပာ်သူၣ်ပာ်သးအီၤဧါ. အဝဲဆိကမိၣ်လီၤက့ၤအသး ဒ်န့ၣ်အသိးန့ၣ်န့ၣ် လၢယတၢ်ဖံးတၢ်မၤအပူၤန့ၣ်န့ၣ် အဝဲကဘၣ်လဲၤ ခးဒၣ်လၢအ jet တခါအံၤန့ၣ်န့ၣ် မ့ၢ်အဝဲပှၤကွၢ်ထွဲလၢအဝဲအဂီၢ်ဘၣ်နီၤ, ဘိၣ်ဝဲပှဲၤဘျီပှဲၤဘျီ, ဒီးယလဲၤယစံၣ်လီၤယပူၤဖျဲးဘၣ်ဒ်အသိးန့ၣ်န့ၣ် ပှၤအဝဲအံၤန့ၣ် ဘၣ်မနုၤအဃိ ယတသ့ၣ်ညါဘၣ်လဲၣ်န့ၣ် အဝဲအိၣ်ဒီးအတၢ်သူၣ်တမုာ်သးတမုာ်ဒီး အဝဲ ဖဲအဝဲတၢ်သိၣ်လိတၢ်အဆၢကတီၢ်န့ၣ် အဝဲပာ်ဖျါက့ၤဝဲတၢ်ဂ့ၢ်သ့ၣ်တဖၣ်အံၤန့ၣ် ဒီးသံကွၢ်ဝဲဘၣ်နီၤ, Who's packing your parachutes ဘၣ်နီၤ, သုတၢ်အိၣ်မူအပူၤန့ၣ်န့ၣ် မတၤဘိၣ်န့ၢ်သု ကလံၤသဒၢမုၢ်လဲၣ်. လၢပတၢ်အိၣ်မူအပူၤလၢပလဲၤတၢ်ခီဖျိတနံၤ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 အဂီၢ် မတၤအံၤတဲကွၢ်ထွဲပှၤလဲၣ်, မတၤဘိၣ်ဘံတံၢ်ဃာ်ပှၤလဲၣ်န့ၣ် ပဘၣ်ဆိကမိၣ်က့ၤအလီၢ်ကအိၣ်ဝဲန့ၣ် ပမိၢ်ပပၢ် ပဒူၣ်ဖိထၢဖိဧါ, ပဖံပဖုဧါ, ဒီးဆီဒၣ်တၢ်ကစၢ်ယွၤဧါန့ၣ် ပကခ့ကွၢ်စီကွၢ်က့ၤ ပတၢ်အိၣ်မူကလိၣ်ဝဲန့ၣ်လီၤ. အဃိန့ၣ်န့ၣ် မုၢ်ဟါနၣ်ရံၣ်အံၤန့ၣ်န့ၣ် ပတၢ်အိၣ်မူပူၤန့ၣ်န့ၣ် ပကဘၣ်သ့ၣ်ညါတၢ်ဘျုးတၢ်ဖှိၣ် ဒီးပကဘၣ်စံးထီၣ်ပတြၢၤတၢ်အလီၢ်ကအိၣ်ဝဲလီၤ. လၢဖၣ်အလံာ်ထံတခါအံၤလၢ ပှၤတဂၤလၢအဘိၣ်ဘံဝဲန့ၣ် မ့ၢ်တလီၤတံၢ်, မ့ၢ်တလီၤတံၢ်န့ၣ် အဝဲသံဃဲဃဲလံ. ဘၣ်ဆၣ်နာ်က့န့ၣ်န့ၣ် အဝဲအမူအဒါအိၣ်အသိးန့ၣ်န့ၣ် မၤဝဲလၢလၢပှဲၤပှဲၤ, တဘျီဘၣ်တဘျီအဝဲမၤဝဲန့ၣ် အဂ့ၤကတၢၢ်အဃိသတးဒီး သုးခိၣ်ဖးဒိၣ်တဂၤအံၤန့ၣ် ပူၤဖျဲးဘၣ်ဝဲ လၢအတၢ်သံအပူၤန့ၣ်လီၤ. မ်ပထံၣ်ဘၣ် တနံၤညါအံၤ ပကွၢ်စၢၤလီၤပသးလၢပအိၣ်မူလၢဟီၣ်ခိၣ်တဖျၢၣ်အံၤအပူၤန့ၣ်န့ၣ် physical parachute, ရုပ်ပိုင်းဆိုင်ရာ လံာ်ဒံ, ဒီး mental parachute, စိတ်ပိုင်းဆိုင်ရာလေထီး emotional parachute စိတ်ခံစားမှုလေထီး spiritual parachute တၢ်သ့ၣ်တဖၣ် မတၤဘိၣ်တဂၤန့ၢ်ပှၤလဲၣ်, မတၤဘိၣ်န့ၢ်ပှၤလဲၣ်. အန့ၣ်ပကဆိကမိၣ်လီၤက့ၤပသးလီၢ်ကအိၣ်ဝဲန့ၣ်လီၤ. အဃိန့ၣ် ပမ့ၢ်ပာ်ဖှိၣ်က့ၤန့ၣ်န့ၣ် တနံၤဘၣ်တနံၤပတၢ်အိၣ်မူပူၤန့ၣ် တၢ်အိၣ်သးမၤသး တမ့ၢ်လၢပဂ့ၤပဝါအိၣ်, ပဒိးဒၣ်ပသးသ့အဃိ, ပဖျဲးအဃိတမ့ၢ်ဘၣ်. ခီဖျိလၢကစၢ်ယွၤအတၢ်အဲၣ်, ခီဖျိလၢကစၢ်ယွၤအသွံၣ်စီဆှံ အိၣ်ဝးတရံးဒံးဃာ်ပှၤ, ဘိၣ်ဘံဒံးဃာ်ပှၤအဃိသတးဒီး ပပူၤဖျဲးဘၣ်လၢတၢ်အၢတၢ်သီအပူၤန့ၣ်န့ၣ် ပကဘၣ်သ့ၣ်နီၣ်ထီၣ် ဒီးပကဘၣ်စံးဘျုးကစၢ်ယွၤအသိးန့ၣ် ပှၤလၢမၤဘျုးသ့ၣ်တဖၣ် မ့ၢ်အိၣ်လၢပတၢ်အိၣ်မူပူၤန့ၣ် ပကစံး thank you ဒီးပကစံးကစၢ်ယွၤလၢ praise Lord လၢပတၢ်သးကံၢ်ပူၤ လၢလၢပှဲၤပှဲၤန့ၣ် ပကပာ်သူၣ်ပာ်သးန့ၣ်လီၤ. ဒီးပမ့ၢ်ကွၢ်က့ၤလၢ ပမ့ၢ်ဆိးက့ၤန့ၣ် လံာ်စီဆှံလၢ တၢ်ကဟုဘံၣ်ကယာ်ဘၢပှၤလံာ်စီဆှံန့ၣ် အိၣ်ဝဲဒၣ် ထါ 121, 1 တုၤလၢ 7 ဘၣ်နီၤ. ပမ့ၢ်က့ၤတုၤ ပသးမ့ၢ်အိၣ်န့ၣ် ပကဖးကွၢ်ဘၣ်နီၤ. ဖဲတဆၢဘၣ်တဆၢ တဆၢဘၣ်တဆၢန့ၣ်ဖး အိၣ်ဒၣ်ထဲကစၢ်ယွၤအဘျုးအဖှိၣ်လဲၤလဲၤန့ၣ်လီၤ. တနံၤညါအံၤပအိၣ်လၢဟီၣ်ခိၣ်န့ၣ် ပတဃါဃုာ်လိာ်ပသးလၢပှၤအံးတဃာ်ဖိ ပှၤဟီၣ်ခိၣ်ဖိဘၣ်. ပကအိၣ်မူဒ်ကစၢ်အတၢ်ဘၣ်သး ဒ်သိးလံာ်ရိမ့ၤ 8:9 ပာ်ဖျါဝဲအသိးန့ၣ်န့ၣ် အဝဲစံးဝဲဒၣ် လၢ ခ့ခါကျိာ်အီၤန့ၣ် ဘၣ်ဆၣ်ဒီးယွၤအသးမ့ၢ်မူလၢသုပူၤနီၢ်နီၢ်န့ၣ် သုတအိၣ်မူဒ်ဟီၣ်ခိၣ်ဖိအန့ဆၢၣ်အတၢ်မၤသုအသိးန့ၣ်ဘၣ်. သုအိၣ်မူဒ်ကစၢ်ယွၤအသးအတၢ်မၤသုအသိးန့ၣ်လီၤ. ပှၤတဂၤလၢ်လၢ်လၢခရံာ်အသးတအိၣ်လၢအပူၤဘၣ်န့ၣ် တဘၣ်ဃးဒီးခရံာ်ဘၣ်. တနံၤညါအံၤပဝဲကိးဒံနီၢ်ဂၤဒဲး ပဘၣ်ဃးဒီးခရံာ်အဃိသတးန့ၣ် လၢပသးကံၢ်ပူၤန့ၣ် ခရံာ်အသးကအိၣ်ဝဲ ဒီးပကမၤလၤကပီၤဘၣ်ကစၢ်ယွၤထီဘိ. ဒ်န့ၣ်အသိး ယပာ်လီၤတၢ်ဂ့ၢ်မိၢ်ပှၢ်န့ၣ် ဟီၣ်ခိၣ်မ့ၢ်အၢသီ, မ့ၢ်ဟီၣ်ခိၣ်န့ၣ်အၢသီဘၣ်, တနံၤဘၣ်တနံၤ တသီဘၣ်တသီ ဘၣ်ဆၣ်သနာ်က့ ပကကြၢးဆၢအိၣ်မူတုၤအတီန့ၣ်န့ၣ် မ့ၢ်ကစၢ်ယွၤအကလုၢ်ကထါလၢဟါနၣ်ရံၣ်အံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးကဆိၣ်ဂ့ၤပှၤကိးဒံနီၢ်ဂၤန့ၣ်တက့ၢ်. တၢ်ဘျုး.